ဒီပုၢ်ဝဲၢ်လၢတၢ်အီၣ်ခဲလၢာ်သ့ၣ်ဧၢ, မ်ယွၤအမံၤကလဲၤတၢ်ဒီးသု ထီဘိတဘိဃီန့ၣ်တက့ၢ်. မ်ကစၢ်ယွၤအိၣ်ဒီးသုလၢသုတၢ်အိၣ်မူပူၤန့ၣ်တက့ၢ်. တဂီၤညါအံၤ မ့ၢ်ဒၣ်အိၣ်ဘှံးနံၤ ပကတဲတမံၤလၢ လါ January ထီၣ် 12 သီ လၢ 2025 န့ၣ်လီၤ. တနံၤညါအံၤ ယအဲၣ်ဒိးဟဲဖးဘၣ်ဃးလၢ ပအိၣ်လၢခိၣ်နၢ်အလီၢ်အဂ့ၢ်အကျိၤန့ၣ်လီၤ. တၢ်အိၣ်လၢခိၣ်နၢ်အလီၢ်န့ၣ် တမ့ၢ်တၢ်လၢအညီဘၣ်. လၢတၢ်န့ၣ်အဃိသတးဒီး ပကြၢးဆိကမိၣ်ပဲာ်ထံနီၤဖးလၢပတၢ်အိၣ်မူပူၤ ပတၢ်လဲၤတၢ်က့ၤ ပတၢ်ဖံးတၢ်မၤ ပတၢ်အိၣ်တၢ်ဆိးသ့ၣ်တဖၣ်ခဲလၢာ်ခဲဆ့လီၤ. အဝဲအံၤန့ၣ်ဘၣ်ဃးလၢ ယကစံးကတိၤဘၣ်ဃးလၢခိၣ်နၢ်အဂ့ၢ်အကျိၤန့ၣ် ပကတဲလၢခရံာ်အဂ့ၢ်အကျိၤတစဲးဖိ. ခရံာ်မ့ၢ်ပှၤတဂၤလၢအအိၣ်ဝဲဒၣ်လၢခိၣ်နၢ်အလီၢ် ခီဖျိလၢမနုၤတမံၤလဲၣ်. အဝဲန့ၣ်ကြၢးလၢပပာ်သူၣ်ပာ်သးလၢပတၢ်အိၣ်မူပူၤန့ၣ်လီၤ. ဖဲအံၤန့ၣ် တၢ်လၢခရံာ်အဂ့ၢ်အကျိၤန့ၣ် တၢ်ကတိၤပာ်ဝဲဒၣ်လၢဝံယၡါယၤကိာ်ပူၤ အဆၢဒိၣ် 11 အဆၢဖိ 1 တုၤလၢ 9 န့ၣ်လီၤ. တၢ်ပာ်ဖျါဝဲဒၣ်ဒ်လဲၣ်, ဒီးသ့ၣ်ပဒၢတဘိကမဲထီၣ်လၢ ယံၤစဲအခိၣ်ဆၢၣ်, ဒီးဒ့တဒ့ကမဲထီၣ်လၢအဂ့ၢ်လီၤ. လၢတၢ်န့ၣ်အဃိသတးဒီး ပကြၢးဆိကမိၣ်လၢ ပကတဲတမးလၢယံၤစဲအခိၣ်ဆၢၣ်, ပကတဲတမးလၢအခိၣ်ဆၢၣ်စံးတၢ်န့ၣ် ကဲထီၣ်ဝဲဖဲန့ၣ်, ပကတဲတမးလၢ ပှၤမ့ၢ်ကိးဝံၤသ့ၣ် တခိၣ်လၢ်လၢ်န့ၣ် ပမ့ၢ်တဲမးနီၤ, အဝဲန့ၣ်အခိၣ်ဆၢၣ်န့ၣ်အိၣ်တ့ၢ်ဝဲ, တၢ်အခိၣ်ဆၢၣ်အိၣ်တ့ၢ်ဘၣ်ဆၣ်သနာ်က့ဒီး ဖဲန့ၣ်အဒ့ဟဲထီၣ်ဝဲတဒ့ ကအိၣ်ဝဲ, ဒီးသ့ၣ်ဝဲန့ၣ်ကမဲထီၣ်ဒီးကဒိၣ်ထီၣ်ဝဲစ့ၢ်ကီးလီၤ. အဝဲန့ၣ်မ့ၢ်ဒၣ်လၢ ဒ့တဒ့ကမဲထီၣ်အဂ့ၢ်အကျိၤန့ၣ်လီၤ. အဝဲန့ၣ်မ့ၢ်ဒၣ်လၢခရံာ်အဂ့ၢ်အကျိၤန့ၣ်လီၤ. ပကလဲၤလၢတၢ်အဂၤတမံၤ, ဒီးယွၤအသးကအိၣ်ဘှံးလၢအလိၤ. အဝဲန့ၣ်ပကတဲတမးလၢကစၢ်ယ့ၣ်ၡူးန့ၣ် ယွၤအသးအိၣ်ဘှံးလၢအလိၤန့ၣ်လီၤ. အလိၤစံးတၢ်န့ၣ် ယွၤအိၣ်လၢအပူၤ, ယွၤအိၣ်ဒီးအီၤ, ပကတဲတမး ယွၤအိၣ်ဘှံးအိၣ်သါလၢအသးအပူၤန့ၣ်လီၤ. ဒီးတၢ်ကူၣ်သ့ဒီးတၢ်သူၣ်စးသး, တၢ်သူၣ်စးသး, စးအသး, ဖဲန့ၣ်တၢ်ကူၣ်သ့, အိၣ်ဒီးတၢ်ကူၣ်ဘၣ်ကူၣ်သ့, ဒီးတၢ်သူၣ်စးသးစးအတၢ်အိၣ်မူန့ၣ်အိၣ်ဝဲစ့ၢ်ကီးလီၤ. ဒီးပကတဲတမးလၢတၢ်ကူၣ်လိာ်ဒီးတၢ်စိတၢ်ကမီၤအသး, ပှၤကူၣ်လိာ်တၢ်, ဒီးအဝဲ ပကတဲတမးလၢအတၢ်အိၣ်မူပူၤ အိၣ်ဒီးစ့ၢ်ကီး တၢ်သူၣ်စးသးစး, တၢ်သူၣ်စးသးစးန့ၣ် ကွၢ်ထွဲဝဲဒၣ်ပှၤကိးဂၤဒဲးလၢအတၢ်အိၣ်မူပူၤလၢ ကလဲၤဝဲဒ်လဲၣ် ကမၤဝဲဒ်လဲၣ် တၢ်ခဲလၢာ်ခဲဆ့န့ၣ် အိၣ်ဝဲဒၣ်လၢအတၢ်အိၣ်မူပူၤန့ၣ်လီၤ. ဒီးတၢ်သ့ၣ်ညါအသး, အဝဲသ့ၣ်ညါတၢ်ခဲလၢာ်ခဲဆ့လၢအတၢ်အိၣ်မူပူၤ, အဝဲန့ၣ် တၢ်အသးသ့ၣ်တဖၣ်အိၣ်ဝဲလၢအပူၤန့ၣ်လီၤ. ဒီးတၢ်ပျံၤယွၤအသးအိၣ်လၢအပူၤစ့ၢ်ကီးလီၤ. တၢ်ပျံၤယွၤအသးစံးတၢ်န့ၣ် မ့ၢ်မနုၤတမံၤလဲၣ် လၢပတၢ်အိၣ်မူပူၤန့ၣ်, ကြၢးလၢပဆိကမိၣ်လၢပတၢ်အိၣ်မူပူၤလီၤ. တၢ်အရ့ဒိၣ်မးလီၤ. တၢ်ပျံၤယွၤမ့ၢ်တအိၣ်ဘၣ်ဒီး ပဝဲဒၣ်သ့ၣ်တဖၣ်လၢပတၢ်အိၣ်မူပူၤန့ၣ် ပတၢ်လဲၤတၢ်က့ၤသ့ၣ်တဖၣ်, ပတၢ်ဟူးတၢ်ဂဲၤသ့ၣ်တဖၣ်န့ၣ် လဲၤဝဲလၢကမူးကမၣ်အိၣ်ဝဲစ့ၢ်ကီးလီၤ. လၢတၢ်န့ၣ်အဃိဒီးတၢ်မၤအသးဒ်န့ၣ်စ့ၢ်ကီးလီၤ. ဒီးပကတဲတမးလၢဖဲအံၤန့ၣ် တဲကဒီးဝဲလၢအဆၢဖိ 3 န့ၣ်, ဒီးကမုာ်လၤလၢတၢ်ပျံၤယွၤအပူၤ, ကမုာ်လၤလၢတၢ်ပျံၤယွၤအပူၤ, ဒီးပကတဲတမးလၢ အိၣ်ဒီးတၢ်သူၣ်ခုသးခုလၢတၢ်ပျံၤယွၤအပူၤ, တၢ်သူၣ်ဖှံသးညီလၢတၢ်ပျံၤယွၤအပူၤ, အဝဲန့ၣ်အိၣ်ဝဲစ့ၢ်ကီးလီၤ. ဒီးတစံၣ်ညီၣ်ဘၣ်တၢ်ဒ်တၢ်လၢအထံၣ်လၢအမဲာ်အသိးဘၣ်န့ၣ်, အဝဲတစံၣ်ညီၣ်တၢ်ဘၣ်နီၤ. ဒ်အဝဲထံၣ်ဝဲအသိး အဝဲမ့ၢ်စံၣ်ညီၣ်န့ၣ်သ့လီၤနီၤ. ပှၤဝဲအံၤပှၤအၢပှၤသီနီၤ ထံၣ်ဝဲ ဒီးသ့လီၤ. ဘၣ်ဆၣ်တမၤဝဲဘၣ်. လၢတၢ်န့ၣ်အဃိဒီး တစံၣ်ညီၣ်တဲာ်ဘၣ်တၢ်ဒ်တၢ်လၢအနၢ်ဟူလၢအနၢ်အသိးဘၣ်. ပနၢ်ဟူတၢ်လၢပှၤတဂၤအဂ့ၢ်အကျိၤဒ်အံၤဒ်နုၤလီၤ. ယကစံၣ်ညီၣ်အီၤဒ်န့ၣ်လီၤ. တမ့ၢ်ဘၣ်. ပကတဲတၢ်အဒိတမံၤလၢကစၢ်ယ့ၣ်ၡူးအတၢ်စံၣ်ညီၣ်န့ၣ် ပှၤဟဲစိာ်ဝဲဒၣ်ပိာ်မုၣ်လၢပကတဲတမးလၢ ပိာ်မုၣ်ဟးဂီၤတဂၤ လၢအအိၣ်ဒီးအဝဲစံၣ်ညီၣ်ဝဲဒၣ် ဒ်လဲၣ်, လၢစီၤမိၤၡ့အစိၤန့ၣ် အဝဲအံၤန့ၣ် ပိာ်မုၣ်ဒ်အံၤတကလုာ်န့ၣ် ပှၤကဘၣ်မၤသံအီၤ ကွံာ်သံအီၤလၢလၢၢ်. ဘၣ်ဆၣ်သနာ်က့ဒီးတၢ်စံၣ်ညီၣ်န့ၣ် အဝဲန့ၣ်ကစၢ်ယ့ၣ်ၡူးစံၣ်ညီၣ်တၢ်န့ၣ် မ့ၢ်တၢ်လၢတဲဝဲဒၣ် လၢသုကျါ သုမ့ၢ်စံးလၢ သုတအိၣ်ဒီးတၢ်ဒဲးဘးနီတဂၤဘၣ်. ကွဲးပိာ်မုၣ်တဂၤအံၤဒီးလၢာ်, လၢတၢ်န့ၣ်အဃိသတးဒီး ကြၢးပဆိကမိၣ်လၢတၢ်ဂ့ၢ်တခါအံၤန့ၣ်လီၤ. ပဝဲဒၣ်သ့ၣ်တဖၣ်န့ၣ် အိၣ်တၢ်ဒဲးဘးအဃိသတးဒီး တၢ်စံၣ်ညီၣ်န့ၣ် ဒ်အနၢ်ဟူဝဲပိာ်မုၣ်တဂၤအဲၣ်ဘၢတၢ်အသိးန့ၣ် တမၤဝဲဘၣ်. လၢတၢ်န့ၣ်အဃိသတးဒီး ပကြၢးဆိကမိၣ်အတၢ်စံၣ်ညီၣ်န့ၣ် မ့ၢ်တၢ်အမ့ၢ်အတီလီၤ. ဒီးကစံၣ်ညီၣ်ပှၤဖှီၣ်ဖိယာ်ဖိလၢတၢ်တီ, ဒီးပကတဲတမး ဒီးကစံၣ်ညီၣ်တဲာ်ပှၤဟီၣ်ခိၣ်ဖိလၢအဘၣ်နးဘၣ်ဖှီၣ်လၢတၢ်လိၤ, ဒီးကတီၢ်ဟီၣ်ခိၣ်လၢအထးခိၣ်အနီၣ်တီၢ်လီၤ. တၢ်လၢပှၤတီၢ်ဟီၣ်ခိၣ်စံးတၢ်န့ၣ် တီၢ်ဝဲလၢ ပကတဲတမးလၢ နီၣ်လဲၣ်နီၣ်က့, မ့တမ့ၢ်ဘၣ်ဒီး တီၢ်ဝဲလၢ ပကတဲတမးလၢ စံၣ်ညီၣ်ဝဲလၢဟီၣ်ခိၣ်အတၢ်ထံၣ်အပူၤ, ဘၣ်ဆၣ်နီၣ်တီၢ်စံးတၢ်န့ၣ် တဲဝဲလၢအထးခိၣ်, စံၣ်ညီၣ်ဝဲလၢအထးခိၣ်, လၢတၢ်န့ၣ်အဃိသတးဒီးဖဲအံၤန့ၣ် အထးခိၣ်နီၣ်တီၢ် ပကတဲတမးနီၤ, အထးခိၣ်အနီၣ်တီၢ်, ဒီးလၢအပျုၢ်အသါန့ၣ် ကမၤသံပှၤအၢဖိလီၤ. အပျုၢ်အသါ, အပျုၢ်အသါကတိၤတၢ်, အပျုၢ်န့ၣ်ကတိၤတၢ်န့ၣ် မ့ၢ်ဒၣ်လၢကစံၣ်ညီၣ်ပှၤအၢဖိလီၤ. ပှၤအၢပှၤသီသ့ၣ်တဖၣ်န့ၣ် အဝဲကစံၣ်ညီၣ်, ဒီးတၢ်တီတၢ်လိၤ, တၢ်တီတၢ်လိၤကကဲထီၣ်အယီၢ်ဒ့အယီၢ်တကိး, ဒီးတၢ်မ့ၢ်တၢ်တီအယီၢ်တကိးလီၤ. တၢ်မ့ၢ်တၢ်တီအယီၢ်တကိးလီၤ. တၢ်တီတၢ်လိၤန့ၣ် ကဲထီၣ်ဝဲဒၣ်အယီၢ်တကိး, ဒီးတၢ်မ့ၢ်တၢ်တီန့ၣ် ကဲထီၣ်ဝဲအယီၢ်တကိးလီၤ. အဝဲကးတံာ်ဃာ်ဝဲဒၣ် ပကတဲတမး ဟံးဃာ်ဂၢၢ်ကျၢၤဝဲဒၣ်, ဘံဃာ်ဝဲဒၣ်လၢအယီၢ်ဒ့လိၤ, တၢ်မ့ၢ်တၢ်တီဒီးတၢ်တီတၢ်လိၤန့ၣ် အဝဲန့ၣ် ပကတဲတမး ကဲထီၣ်ဝဲဒၣ်လၢအဂီၢ်န့ၣ်လီၤ. ဒီးထွံၣ်မံၤကအိၣ်ကဆိးဒီးသိဖိ, ထွံၣ်မံၤစံးတၢ်န့ၣ် အီၣ်ဝဲဒၣ်သိဖိလီၤ. လၢတၢ်န့ၣ်အဃိဒီး လၢမုၢ်တနံၤလၢတၢ်ကမၤအသးတနံၤန့ၣ် ထွံၣ်မံၤသ့ၣ်တဖၣ်ကအိၣ်ကဆိးဒီးသိဖိစံးတၢ်န့ၣ် ပှၤလၢအအ့ၣ်ဖှီတၢ်သ့ၣ်တဖၣ် ကအိၣ်ဝဲဒၣ်ဒီးသိ ကသ့ၣ်ညါလီၤအသး ဒ်သိးဒီးသုတမၤဟးဂီၤတၢ်တဂ့ၤအဂီၢ်န့ၣ်လီၤ. ဒီးခ့စံပိာ်ကကိၢ်လီၤဒီးမဲာ်တဲးလဲးဖိ, ပကတဲတမးလၢ ခ့စံပိာ်, ခ့စံပိာ်စံးတၢ်န့ၣ် မ့ၢ်ပှၤလၢအဂံၢ်ဆူၣ်အဘါဆူၣ်မ့ၢ်နီၤ, ဒီးပကတဲတမးလၢ အိၣ်ဒီးတၢ်စိတၢ်ကမီၤ, ဒီးအဝဲန့ၣ်ကကိၢ်လီၤဒီး မဲာ်တဲးလဲးဖိ, တမၤအၢမၤသီဘၣ်အီၤဘၣ်, ဒီးဂီၤဖံးဖိ ဒီးခ့ယုၢ်ဖိ ဒီးတၢ်ဘီၣ်ဖိ, တၢ်ဘီၣ်ဖိကအိၣ်ဆိးတပူၤဃီ, ဒီးဖိဒံဖိသၣ်ကဆှၢအီၤလီၤ. အဝဲန့ၣ် တၢ်ခဲလၢာ်န့ၣ် ကအိၣ်ဝဲတပူၤဃီလီၤ. ဘၣ်ဆၣ်န့ၣ် ဖိဒံဖိသၣ်ကဆှၢအီၤ, ဖိသၣ်သ့ၣ်တဖၣ်န့ၣ် ကဲထီၣ်ဝဲဒၣ်ခိၣ်နၢ်လၢတၢ်ဝဲန့ၣ်လီၤ. အဝဲသ့ၣ်အကျါလီၤ. ဒီးဂီၤဖံးမိၢ်ဒီးတၢ်သူကအီၣ်အဆၣ်တပူၤဃီ, ဒီးအဖိတဖၣ် ကကိၢ်လီၤတပူၤဃီ, အဖိသ့ၣ်တဖၣ်စ့ၢ်ကီးကကိၢ်လီၤတပူၤဃီ, တၢ်အ့ၣ်လိာ်ဆိးက့လိာ်သးတအိၣ်လၢၤဘၣ်. ဒီးခ့ယုၢ်ကအီၣ်လီၢ်ဧိၤဒံးဧိၤ ဒ်ဂီၤဖံးဖါအသိးန့ၣ်လီၤ. ပကတဲမး ခ့ယုၢ်သ့ၣ်တဖၣ်န့ၣ် ကအီၣ်လီၢ်ဧိၤဒံးဧိၤ ဒ်ဂီၤဖံးဖါအသိးန့ၣ်လီၤ. အဝဲန့ၣ်ပသ့ၣ်ညါလီၤ လၢပတၢ်အိၣ်မူပူၤ, တၢ်လၢခ့ယုၢ်န့ၣ် အီၣ်ဝဲဒၣ်တၢ်ဖံးတၢ်ညၣ်လီၤ. ဖဲအံၤန့ၣ် ကအီၣ်ဝဲဒၣ်လီၢ်ဧိၤဒံးဧိၤ လၢတၢ်န့ၣ်အဃိသတးဒီး ပကြၢးဆိကမိၣ်လီၤ. ဒီးဖိသၣ်အီနုၢ်ကလိာ်ကွဲဒီးဂုၢ်သီအပူၤအဖီခိၣ်, ဒီးဖိသၣ်ဖှၣ်နုၢ် ကပာ်အစုလၢဂုၢ်မိၢ်အိၣ်အတၢ်အိၣ်ပူၤအဖီခိၣ်လီၤ. တၢ်အၢတၢ်သီသ့ၣ်တဖၣ်အဖီခိၣ်န့ၣ် ဖိသၣ်ကပာ်ထီၣ်အစုလၢအဝဲသ့ၣ်အဖီခိၣ်လီၤ. လၢတၢ်န့ၣ်အဃိသတးဒီးန့ၣ် ပကြၢးဆိကမိၣ်လၢတၢ်အံၤတခါအံၤ လၢပတၢ်အိၣ်မူပူၤန့ၣ် ပကမၤအီၤဒ်လဲၣ် ဒီးပကလဲၤအီၤဒ်လဲၣ်အဂ့ၢ်အကျိၤန့ၣ်လီၤ. ဒီးခဲအံၤန့ၣ် ပကကွၢ်ဘၣ်ဃးလၢတၢ်ဖံးတၢ်မၤသ့ၣ်တဖၣ်အဂ့ၢ်အကျိၤန့ၣ်လီၤ. ဒီးအဝဲအံၤန့ၣ် မ့ၢ်တၢ်လၢအဂ့ၤဝဲအဘၣ်ဝဲလၢဟီၣ်ခိၣ်ချၢန့ၣ်လီၤ. တမၤအၢဘၣ် ဒီးတမၤဟးဂီၤဘၣ် လၢယကစၢၢ်စီဆှံဒီဖျၢၣ်ညါအလိၤဘၣ်. ကစၢ်ယွၤအကစၢၢ်စီဆှံအလိၤန့ၣ် တၢ်တမၤဟးဂီၤဘၣ်အီၤဘၣ်လီၤ. ပကတဲတမးလၢတၢ်မၤသ့ၣ်တဖၣ်အံၤနီၤ, အဂ့ၢ်ဒ်အံၤ, ဟီၣ်ခိၣ်ကပှဲၤဝဲဒီးတၢ်သ့ၣ်ညါယွၤ, ဒ်ထံကျၢၢ်ဘၢဟီပီၣ်လဲၣ်အသိးန့ၣ်လီၤ. အမ့ၢ်လီၤ, ဟီၣ်ခိၣ်အခဲအံၤန့ၣ် သ့ၣ်ညါထူသ့ၣ်ညါယွၤအါထီၣ်ဝဲဒၣ်, ဒီး ထဲစးဒံစးဂၤ တနၢ်ပၢၢ်ကစၢ်ယွၤဘၣ်န့ၣ်လီၤ. ပထံၣ်သ့ၣ်ညါလၢ ဖဲအပူၤကွံာ်တသီ, ဖဲအပူၤကွံာ်တသီခံသီန့ၣ် မုၢ်အီၣ်လၢ Halloween, အဝဲအံၤန့ၣ်မ့ၢ်တၢ်လၢ အဝဲသ့ၣ်သ့ၣ်တဖၣ်န့ၣ် ယထံၣ်ဘၣ်လၢ တၢ်ကတိၤတၢ်လၢ အဝဲသ့ၣ်အကိာ်ပူၤန့ၣ် တဲဒၣ် ကစၢ်ယွၤတတ့လီၤတၢ်ဆံးဆံးကိာ်ဖိ နီတမံၤဘၣ်, တဲဒၣ်နီၤ အဒိၣ်အမုၢ်န့ၣ်တလိၣ်တဲဘၣ်, ထဲဆံးဆံးကိာ်ဖိန့ၣ်နီတမံၤဘၣ်. လၢတၢ်န့ၣ်အဃိတၢ်ဒီးန့ၣ် ပကြၢးဆိကမိၣ်တၢ်သ့ၣ်တဖၣ်အံၤ လၢခံက့ၤဒီး ဖဲလါ January ထီၣ်အပူၤန့ၣ်နီၤ အဝဲန့ၣ်မုၢ်အီၣ်ဝဲဒၣ် Halloween ဒီး ပကတဲမး ဒီး သဝီဒီတဖျၢၣ်ညါမ့ၢ်နီၤ အီၣ်ကွံာ်ဝဲခဲလၢာ်ခဲဆ့လီၤနီၤ လၢဝ့ၢ် Ledgley န့ၣ်နီၤ. လၢတၢ်န့ၣ်အဃိတၢ်ဒီး ပကတဲမးလၢတၢ်ဂ့ၢ်ဝဲအံၤနီၤ တၢ်ဂ့ၢ်ကီသ့ၣ်တဖၣ်တမ့ၢ်စ့ၢ်ကီးဘၣ်. အဝဲန့ၣ်ပမၤကမၣ်ကစၢ်ယွၤဒီး ကစၢ်ယွၤစံၣ်ညီၣ်ပှၤန့ၣ်လီၤ. ဒီးတၢ်လၢမုၢ်တနံၤန့ၣ် တၢ်ကမၤအသးလၢ ပကတဲမး အဝဲန့ၣ်နီၤ ပကလဲၤလၢတၢ်ဂ့ၢ်တၢ်ကျိၤတစဲးဖိလၢခါဆူညါအဂ့ၢ်အကျိၤန့ၣ်လီၤ. ဒ်သိးဒီးပကသ့ၣ်ညါအါထီၣ်အဂ့ၢ်အကျိၤလၢဘၣ်ဃးလၢ တၢ်ခိၣ်တၢ်နၢ်အဂ့ၢ်အကျိၤ, တၢ်ခိၣ်တၢ်နၢ်တၢ်အိၣ်မူအိၣ်ဂဲၤန့ၣ် မ့ၢ်ဒၣ်ကဘၣ်မ့ၢ်လီၤဆီဒီးပှၤဂုၤပှၤဂၤခဲလၢာ်လီၤ. အိၣ်လၢခိၣ်နၢ်အပူၤ, ဒီးကမ့ၢ်ခိၣ်နၢ်လၢအသူၣ်ဂ့ၤအသးဝါဒီးအိၣ်မူတီတီလိၤလိၤ, ကလဲၤတၢ်လၢတၢ်မ့ၢ်တၢ်တီအဖီခိၣ်န့ၣ်လီၤ. ခဲအံၤပကလဲၤလၢ ဝံယၡါယၤအဆၢဒိၣ် 32 အဆၢဖိ 1 တုၤလၢ 8 န့ၣ် တဲဘၣ်ပှၤဒ်လဲၣ်. ကွၢ်ကွၢ်, စီၤပၤတဂၤကပၢတၢ်လၢတၢ်တီတၢ်လိၤအဂီၢ်, စီၤပၤတဂၤကပၢတၢ်လၢတၢ်တီတၢ်လိၤအဂီၢ်. အဝဲန့ၣ်စီၤပၤတမ့ၢ်ဒၣ်လၢဟီၣ်ခိၣ်စီၤပၤဘၣ်, မူခိၣ်အစီၤပၤန့ၣ်လီၤ. တဒ်သိးဘၣ်, ဟီၣ်ခိၣ်စီၤပၤအတၢ်အိၣ်မူန့ၣ် အိၣ်ဒီးတၢ်ကဘျံးကဘျၣ်သ့ၣ်တဖၣ်န့ၣ်လီၤ. မ့မ့ၢ်လၢမူခိၣ်စီၤပၤန့ၣ် တၢ်ကဘျံးကဘျၣ်တအိၣ်လၢအဖီခိၣ်ဘၣ်. ပှၤအၢမ့ၢ်ဂ့ၤ ပှၤဂ့ၤမ့ၢ်ဂ့ၤ ခဲလၢာ်ခဲဆ့န့ၣ် စံၣ်ညီၣ်ဝဲတၢ်မ့ၢ်တၢ်တီ, ဒီးပှၤလၢမၤတၢ်ကမၣ်သ့ၣ်တဖၣ်စ့ၢ်ကီးန့ၣ် စံၣ်ညီၣ်ဝဲတၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. ဖဲအံၤန့ၣ် ဒီးပဒိၣ်တဂၤကစံၣ်ညီၣ်တၢ်လၢတၢ်တီအဂီၢ်လီၤ. ပဒိၣ်တဂၤကစံၣ်ညီၣ်တၢ်လၢတၢ်တီအဂီၢ်. လၢတၢ်န့ၣ်အဃိတၢ်ဒီး ပစူး ပစံးလၢ စီၤပၤ မ့တမ့ၢ်ဘၣ်ဒီးပဒိၣ်သ့စ့ၢ်ကီးလၢယ့ၣ်ၡူးအဂ့ၢ်အကျိၤန့ၣ်လီၤ. ဒီးပှၤတဂၤကမၤသးဒ်တၢ်အိၣ်တဒၢအလီၢ်လၢကလံၤအမဲာ်ညါ, အိၣ်တဒၢလၢကလံၤအမဲာ်ညါစံးတၢ်န့ၣ် တြီဃာ်ဝဲဒၣ်ကလံၤသ့ၣ်တဖၣ်လၢ သုတဟဲဘၣ်တၢ်လၢပှၤတဒူၣ်တထၢအဂီၢ်တဂ့ၤ, မ့တမ့ၢ်ဘၣ်ဒီး မၤစၢၤဝဲဒၣ်အဖိအလံၤသ့ၣ်တဖၣ်လၢ သုတဘၣ်ဒိဘၣ်ထံးလၢကလံၤမုၢ်တဂ့ၤ. အဝဲန့ၣ်ပစံးအီၤသ့, ဘၣ်ဆၣ်သနာ်က့ဖဲအံၤန့ၣ် ကစၢ်ယွၤတြီဆၢဝဲဒၣ်တၢ်အၢတၢ်သီသ့ၣ်တဖၣ်လၢ သုတဟဲဘၣ်ပှၤဟီၣ်ခိၣ်ဖိတဂ့ၤအဂီၢ်န့ၣ်လီၤ. အဲၣ်ဒိးတဲဝဲဒ်န့ၣ်လီၤ. ဒီးပှၤတဂၤ ဒ်တၢ်အိၣ်တဒၢအလီၢ်လၢကလံၤအမဲာ်ညါ, ဒီးတၢ်တဒီအလီၢ်လၢတၢ်ဟဲဆူအမဲာ်ညါအသိး, ဒ်ထံကျိလၢအလီၤဃ့အသိး, ဒ်လၢၢ်ဒိၣ်လၢအကဒုလၢတၢ်ဘှံးအသးအကိာ်ပူၤအသိးန့ၣ်လီၤ. ဒ်လၢၢ်ဒိၣ်အကဒုလၢတၢ်ဘှံးအသးအကိာ်အပူၤအသိးန့ၣ်လီၤ. လၢတၢ်န့ၣ်အဃိတၢ်ဒီး ပကြၢးဆိကမိၣ်န့ၣ်လီၤ. အဝဲန့ၣ်တၢ်ဟဲစူၤ တၢ်ဟဲစူၤ မ့ၢ်ဒၣ်တၢ်တဒီအလီၢ်လၢတၢ်ဟဲစူၤ, ပကတဲနီၤ ပမိၢ်ပပၢ်မ့ၢ်အဲၣ်ပှၤန့ၣ်နီၤ, ဖဲတၢ်ဟဲစူၤအခါန့ၣ် အဝဲကဒုးကၢထီၣ်ပှၤခိၣ်မီၤ, လၢတၢ်န့ၣ်အဃိတၢ်ဒီး ပသ့ၣ်ညါလၢတၢ်တဒီအလီၢ်လၢတၢ်ဟဲစူၤစံးတၢ်န့ၣ် အဲၣ်ပှၤဒိၣ်မးန့ၣ်လီၤ. ဒီးပကတဲတမးလၢ ကဒုလၢတၢ်ဘှံးသးအဂီၢ်, လၢၢ်ဒိၣ်, လၢၢ်ဒိၣ် ကဒုလၢတၢ်ဘှံးသး မ့ၢ်တၢ်ကိၢ်မ့ၢ်ဟဲဘၣ်ပှၤဒီး အဝဲန့ၣ်မ့ၢ်တၢ်လၢအရ့ဒိၣ်မးလၢ တၢ်ဂ့ၢ်တၢ်ကျိၤလၢပကြၢးဆိကမိၣ်လၢလၢၢ်ဒိၣ်လၢတၢ်ကဒုအဂီၢ် ပလိၣ်ဘၣ်စ့ၢ်ကီးသပှၢ်ကတၢၢ်န့ၣ်လီၤ. ဒ်ပှၤလၢအထံၣ်တၢ်တဖၣ်အမဲာ်တခံးဘၣ်. ပဝဲဒၣ်သ့ၣ်တဖၣ်န့ၣ် ပအိၣ်ဒီးတၢ်ခံးတၢ်နၤလၢဟီၣ်ခိၣ်ချၢပအိၣ်မူန့ၣ်လီၤ. ဘၣ်ဆၣ်သနာ်က့ဒီး ပမ့ၢ်ထံၣ်ဝဲဒၣ် ပှၤတဂၤအံၤန့ၣ် ပမဲာ်န့ၣ်ကကပီၤထီၣ်ဒီး ပကသ့ၣ်ညါတၢ်အါထီၣ် လၢပတၢ်အိၣ်မူပူၤဒီး ပကမူထွဲမၤထွဲတၢ်မ့ၢ်တၢ်တီလၢပတၢ်အိၣ်မူပူၤအဂီၢ်န့ၣ်လီၤ. လၢတၢ်န့ၣ်အဃိသတးဒီး ပမဲာ်န့ၣ်တခံးဘၣ်. ပကတဲပကမၤအၢတၢ်သီတၢ်တဘူၣ်ဘၣ်, ဒီးပကအိၣ်လၢတၢ်ကပီၤအပူၤ ပမဲာ်န့ၣ်ကပီၤ, ပှၤမၤတၢ်ဂ့ၤ ပှၤမၤတၢ်အၢ ပသ့ၣ်ညါခဲလၢာ်လၢပတၢ်အိၣ်မူပူၤလီၤ. ဒီးပှၤလၢအနၢ်ဟူတၢ်တဖၣ်အနၢ် ကနၢ်ဟူတၢ်လီၤ. ပကတဲတမး ပှၤလၢအနၢ်ဟူတၢ်သ့ၣ်တဖၣ်န့ၣ် အနၢ်ကနၢ်ဟူတၢ်စံးတၢ်န့ၣ်နီၤ, ပကတဲနၤ ပနၢ်မ့ၢ်ဂ့ၤ, ပနၢ်မ့ၢ်ဂ့ၤ, ပမ့ၢ်လဲၤဒိကနၣ်ဘၣ်အကလုၢ်ကထါ, ပကနၢ်ပၢၢ်ဝဲ ဒီးပကနၢ်ဟူဝဲ ဒီးပှၤလၢအတဒိးတိၢ်ဘၣ်အသးတဖၣ် အနၢ်ကပၢၢ်တၢ်သ့ၣ်ညါ, ဒီးပှၤလၢအကတိၤတၢ်အၢအါတဖၣ် အပျ့ၤကကတိၤတၢ်ကျါလီၤ. လၢတၢ်န့ၣ်အဃိဒီး ပှၤအၢအါသ့ၣ်တဖၣ် ပကတဲတမးလၢ ပှၤလၢအတနၢ်ပၢၢ်ဘၣ်သ့ၣ်တဖၣ်, အတနၢ်ပၢၢ်ဘၣ်သ့ၣ်တဖၣ်, ပှၤလၢအတဒိးတိၢ်ဘၣ်သ့ၣ်တဖၣ်, တဆိကမိၣ်ဘၣ်, တနၢ်ပၢၢ်ဘၣ်, တသ့ၣ်ညါလီၤတံၢ်ဘၣ်, ဒီးပှၤလၢအကတိၤတၢ်တဘၣ်ဘၣ်သ့ၣ်တဖၣ်, အဝဲန့ၣ် ပကတဲ ပကကတိၤထီၣ်တၢ်, အဝဲန့ၣ်ပှၤတဂၤန့ၣ် မ့ၢ်တၢ်လၢခိၣ်နၢ်အဂ့ၢ်အကျိၤလီၤ. တၢ်ခိၣ်တၢ်နၢ်န့ၣ် မ့ၢ်ပှၤလၢအကဘၣ်မၤစၢၤတၢ်ခဲလၢာ်ခဲဆ့, ပှၤကညီအဂ့ၤမ့ၢ်ဂ့ၤ, အအၢမ့ၢ်ဂ့ၤ, ပှၤကညီလၢပှၤကစံၣ်ညီၣ်အီၤမ့ၢ်ဂ့ၤ, ပှၤကညီလၢ ပကတဲတမးလၢ မ့ၢ်ကဲဝဲဒၣ်အသိသ့ၣ်တဖၣ်န့ၣ် ဘၣ်ကွၢ်ထွဲဝဲဂ့ၤဂ့ၤဘၣ်ဘၣ်လီၤ. အဝဲန့ၣ်မ့ၢ်ပှၤကညီလၢ အဂ့ၤဝဲအဘၣ်ဝဲလီၤ. ဒီးကတိၤဆါတၢ်မ့ၢ်ဂ့ၤ, ကမၤတၢ်မ့ၢ်ဂ့ၤန့ၣ် တဘၣ်အိၣ်ဘၣ်မ့ၢ်နီၤ. အဝဲန့ၣ်အိၣ်လၢခိၣ်နၢ်အလီၢ်န့ၣ်နီၤ. မ့မ့ၢ်လၢအပျဲၢ်ဘီၣ်ဘိၣ်ဖိသ့ၣ်တဖၣ်လၢ ပတဲအီၤအလီၢ်တအိၣ်ဘၣ်, ပှၤလၢအသ့ၣ်ညါတၢ်သ့ၣ်တဖၣ် ပကစံးအီၤဒ်န့ၣ်မ့ၢ်နီၤ. မ့မ့ၢ်လၢပှၤပတီၢ်မုၢ်ဖိ လဲၤဘါယွၤဟးက့ၤတုၤလၢတလိၣ်တဲဘၣ်နီၤ. မ့ၢ်အိၣ်လၢတၢ်အိၣ်ဖှိၣ်အပူၤဒီးကတိၤတၢ် ကြၢးကတိၤတၢ်သ့ၣ်တဖၣ်န့ၣ်အီၤလၢဒီး ပစံးတ့ၢ်မးလၢ သုကတိၤတၢ်လၢခဲတၢ်တဂ့ၤ, သုကတိၤတၢ်လၢတၢ်တကြၢးတဘၣ်တဂ့ၤ, မ့မ့ၢ်တခီဒီး ဘၣ်ကတိၤလၢတၢ်မ့ၢ်န့ၣ်မ့ၢ်, တၢ်တမ့ၢ်ဘၣ်ဒီးတမ့ၢ်ဘၣ်မ့ၢ်နီၤ, လီၤတံၢ်လီၤဆဲးဒ်န့ၣ်အသိးမ့ၢ်နီၤ. ဖဲအံၤန့ၣ် ဝံယၡါယၤကတိၤဝဲဒၣ်ဒ်လဲၣ်, အဂ့ၢ်ဒ်အံၤ, ပှၤဟီၣ်ကဝီၤဖိအတၢ်က, ပှၤဟီၣ်ကဝီၤဖိကတိၤတၢ်ဟးဂီၤ, မ့မ့ၢ်ပှၤဟီၣ်ကဝီၤဖိန့ၣ် ကတိၤတၢ်ဟးဂီၤလီၤ. ပမ့ၢ်ကဲဝဲဒၣ်လၢပှၤ ပကတဲမ့ၢ်နီၤ ပမ့ၢ် ပကတဲတမးလၢ ပှၤဟီၣ်ကဝီၤဖိန့ၣ် ပှၤတကိးလီၤဘၣ်အီၤလၢပှၤအဒိၣ်ဘၣ်. ပကတဲတမး ပှၤဟီၣ်ကဝီၤဖိ ပှၤကကိးလီၤပှၤအဒိၣ်ကသ့ဒ်လဲၣ်. ပှၤဟီၣ်ကဝီၤဖိန့ၣ် မၤဟးဂီၤတၢ်. တဘျီတခီၣ်န့ၣ် ပဆိကမိၣ်လီၤသးလၢပမ့ၢ်ပှၤတီပှၤလိၤ ပှၤဂ့ၤပှၤဝါလီၤ. ဘၣ်ဆၣ်န့ၣ် တုၤမ့ၢ်ပကတိၤထီၣ်တၢ်တဘီန့ၣ် ကဲထီၣ်ဝဲဒၣ်တၢ်ဟးဂူာ်ဟးဂီၤအတၢ်ကတိၤဒီး ပကတဲတမးလၢကဲထီၣ်စ့ၢ်ကီးတၢ်လီၤဃံၤလီၤ. လၢခံက့ၤဒီး ပှၤသ့ၣ်ညါပှၤလၢပမ့ၢ်ပှၤဟးဂီၤဖိနီၢ်ကီၢ်န့ၣ် ပှၤသ့ၣ်ညါပှၤစ့ၢ်ကီးလီၤ. ပပာ်ထီၣ်ထီသး ဒီးပတၢ်ဆီၣ်လီၤသးတအိၣ်ဘၣ်. ဖဲပဘၣ်သးပမၤ ဒီးဖဲပဘၣ်သးပလဲၤ ပှၤတတဲပှၤနီတမံၤဘၣ်. ဘၣ်ဆၣ်သနာ်က့န့ၣ် ပလီၤဂာ်ဒ်သိးပှၤဟးဂီၤဖိလီၤ. လၢတၢ်န့ၣ်အဃိဒီး ပှၤဟးဂီၤဖိန့ၣ် ပှၤတကိးလၢပှၤအဒိၣ်ဘၣ်. ပှၤအဒိၣ်စံးတၢ်န့ၣ် ပကတဲတမး ပှၤခိၣ်ပှၤနၢ် ဒီးပှၤကဲခိၣ်နၢ်သ့ၣ်တဖၣ်, ဒီးပှၤအပျ့ၤန့ၣ် ပှၤတစံးလၢၤဘၣ်, ပှၤတစံးလၢၤအဂ့ၢ် ပှၤအချီဘၣ်, ပှၤအပျ့ၤအကီ, ပှၤအပျ့ၤအကီသ့ၣ်တဖၣ်န့ၣ် ပှၤတစံးအီၤလၢပှၤအချီဘၣ်. လၢတၢ်န့ၣ်အဃိသတးဒီးန့ၣ် တၢ်လၢတၢ်အချီန့ၣ် ပကတဲလၢပှၤအီၣ်အီၤညီ စးထီၣ်လၢသူၣ်က့သးပှၢ်တုၤလီၤလၢဖိအဆံးသ့ၣ်တဖၣ်န့ၣ် ပှၤအီၣ်သ့လီၤ. မ့ၢ်တၢ်အပျ့ၤတၢ်အကီသ့ၣ်တဖၣ်န့ၣ် ပှၤအီၣ်အီၤတညီဘၣ်. လၢအဝဲသ့ၣ်အဂီၢ်န့ၣ် မ့ၢ်တၢ်ကီတၢ်ခဲတမံၤလၢ ပကြၢးဆိကမိၣ်တၢ်အဂ့ၢ်အကျိၤတၢ်သ့ၣ်တဖၣ်အံၤလီၤ. ကဲ, မ့မ့ၢ်ဒ်န့ၣ်ဒီး ပကလဲၤလၢတၢ်အချီ, ပကကဲတၢ်အချီဧါ, ပကကဲတၢ်အပျ့ၤဧါ, ပတသ့ၣ်ညါဘၣ်. လၢတၢ်န့ၣ်အဃိသတးဒီး ပကြၢးဆိကမိၣ်တၢ်အဂ့ၢ်ဝဲအံၤ လၢပတၢ်အိၣ်မူပူၤလီၤ. ကဲ, ပကလဲၤလၢ ပှၤဟးဂီၤဖိန့ၣ် အဂ့ၢ်ဒ်အံၤ, ပှၤဟးဂီၤဖိအတၢ်ကတိၤ ကတိၤတၢ်ဟးဂီၤ, ပှၤဟးဂီၤဖိန့ၣ် ကကတိၤတၢ်တၢ်ဟးဂီၤသ့ၣ်တဖၣ်လီၤနီၤ. ပကတဲ ကတိၤ ကကတိၤဝဲလၢကမၤဃူမၤဖိးတၢ်န့ၣ် တကတိၤဝဲဘၣ်နီၤ. ကတိၤဝဲလၢတၢ်ဟးဂီၤအဂ့ၢ်အကျိၤလဲၤလဲၤလီၤနီၤ. အဝဲန့ၣ်ပှၤဟးဂီၤဖိအတၢ်အိၣ်မူအိၣ်ဂဲၤနီၤ. ဒီးအသးကမၤအၢတၢ်, လၢအသးကံၢ်ပူၤန့ၣ် အိၣ်ထဲတၢ်အၢတၢ်သီလၢကမၤအၢတၢ် ကမၤဟးဂီၤတၢ် ကမၤလီၤပြံပြါတၢ် ကမၤသဘံၣ်သဘုၣ်တၢ် ကမၤတၢ် တၢ်ဒ်န့ၣ်သ့ၣ်တဖၣ်လီၤနီၤ. ပှၤဟးဂီၤဖိန့ၣ်နီၤ. လၢတၢ်န့ၣ်အဃိသတး ဒ်သိးအကမၤအၢတၢ် ဒီးကတိၤကမၣ်ဘၣ်ယွၤ, ဒီးဒ်သိးအကဒုးအိၣ်ကလီပှၤတၢ်သၣ်ဝံၤအသးန့ၣ်အသးနီၤ, ဒီးဒုးလၢာ်ကွံာ်ပှၤတၢ်သူအသးလၢထံအတၢ်အီလီၤ. ဒုးလၢာ်ကွံာ်တၢ်သူအသးလၢထံတၢ်အီလီၤ. ပှၤသူအသးလၢထံတၢ်အီ ပကတဲတ့ၢ်မးလၢ ဒ်သိးအကဒုးအီၣ်ကလီပှၤတၢ်, အကဒုးအီၣ်ကလီ, အကဒုးအီၣ်ကလီပှၤ, ပှၤတၢ်ဝံၤအသး စံးတၢ်န့ၣ် ပကတဲတမးလၢ ယွၤကလုၢ်ကထါန့ၣ် မ့ၢ်တၢ်လၢလုၢ်ဒိၣ်ပှ့ၤဒိၣ်လီၤ. တၢ်အိၣ်ဖှိၣ်ပူၤစ့ၢ်ကီးန့ၣ် အရ့ဒိၣ်န့ၣ် တၢ်စံၣ်တဲၤတဲလီၤလီၤ. တၢ်ခဲလၢာ်န့ၣ် အရ့တဒိၣ်ထဲန့ၣ်တဲဘၣ်. တၢ်စံၣ်တဲၤတဲလီၤန့ၣ် မ့ၢ်တၢ်လၢအရ့ဒိၣ်ဒိၣ်မးလၢပှၤကဆ့ၣ်နီၤဒိကနၣ် ပဲာ်ထံနီၤဖးသ့သ့ဘၣ်ဘၣ်လၢ ယွၤမ့ၢ်ဂ့ၤဧါတဂ့ၤဧါ, ယွၤန့ၣ်မ့ၢ်အမူဧါတမူဧါန့ၣ် အဝဲန့ၣ်မ့ၢ်တၢ်အရ့ဒိၣ်ကတၢၢ်လီၤ. ပကြၢးဆိကမိၣ်ပဲာ်ထံနီၤဖးလၢတၢ်သ့ၣ်တဖၣ်အံၤလီၤ. ပလဲၤတုၤလၢသရိာ် ဒီးပမ့ၢ်တဒိကနၣ်တၢ်ဘၣ်န့ၣ် မ့ၢ်တၢ်ကလီကလီလီၤ. အဝဲစ့ၢ်ကီးန့ၣ် တၢ်စံၣ်တဲၤတဲလီၤန့ၣ် ထီထဲလဲၣ်ထီဘၣ်ဆၣ်သနာ်က့ဒီး ပှၤလၢအဒိကနၣ်တၢ်သ့ၣ်တဖၣ် မ့ၢ်ဒိးန့ၢ်ဘၣ်တၢ်သူၣ်မံသးမုာ်န့ၣ် အဝဲန့ၣ်မ့ၢ်တၢ်အီၣ်တၢ်အီလၢအရ့ဒိၣ်မးလၢ ပဝဲကိးနီၢ်ဂၤဒဲးအဂီၢ်န့ၣ်လီၤ. ထံလၢပအဲၣ်ဒိးအီအီၤန့ၣ် မ့ၢ်ထံတမံၤလၢပကြၢးသ့ၣ်ညါလၢအဂ့ၤ, ဒီးထံလၢ ထံတၢ်မူ, ထံမ့မ့ၢ်ထံလၢအမူန့ၣ် ပမ့ၢ်သ့ၣ်ညါန့ၣ် ပကအီသပှၢ်ကတၢၢ်လီၤ. အဝဲန့ၣ်ပသ့ၣ်ညါအီၤစ့ၢ်ကီးလီၤ. ဒီးဖဲအံၤန့ၣ် ပကတဲဘၣ်ဃးလၢ ဒုးလၢာ်ကွံာ်ပှၤတၢ်သူၣ်အသးလၢထံလၢတၢ်အီလီၤ. လၢတၢ်ဃိန့ၣ် ပတကြၢးဆိကမိၣ်တၢ်ဒ်န့ၣ်အသိးဘၣ်. လၢပတၢ်အိၣ်မူပူၤန့ၣ် အရ့ဒိၣ်ကတၢၢ်န့ၣ် ပှၤကသ့ၣ်ညါထူသ့ၣ်ညါယွၤလီၤ. ပမ့ၢ်သ့ၣ်ညါထူသ့ၣ်ညါယွၤလၢ ပတလိၣ်ဒိကနၣ်ယွၤကလုၢ်ကထါဘၣ်, ပကမၤယွၤအတၢ်ဖံးတၢ်မၤ, ပကလဲၤဒီးပကစံၣ်တဲၤတဲလီၤတၢ် လၢပှၤကိးဂၤဒဲးကထူၣ်ဖျဲးအဂီၢ်န့ၣ်လီၤ. ပမ့ၢ်တသ့ၣ်ညါဒံးဘၣ်လၢ ပတလိၣ်မၤတၢ်နီတမံၤဘၣ်, ပကလဲၤဒိကနၣ်တၢ်, ပကဆ့ၣ်နီၤဒိကနၣ်တၢ်အဂ့ၢ်အကျိၤအဝဲန့ၣ်လီၤ. အဆၢဖိ 7 န့ၣ် တဲဝဲဒၣ် ပှၤအပ့ၤအစုကဝဲၤန့ၣ် မ့ၢ်တၢ်အအၢလီၤ. တၢ်လၢပှၤအပ့ၤအစုကဝဲၤန့ၣ် မ့ၢ်တၢ်အအၢ, အပ့ၤအကီ, တၢ်လၢအဲၣ်ဒိးမၤမၤဝဲ, တၢ်လၢတအဲၣ်ဒိးမၤဘၣ်န့ၣ် ပကတဲမး တဲဆူးတဲဆါဝဲ, တဲဝဲဒၣ်အကလုာ်အကျိၤ, လၢတၢ်န့ၣ်အဃိသတးဒီးန့ၣ် ပကြၢးဆိကမိၣ်လၢတၢ်ဂ့ၢ်ဝဲအံၤလီၤ. ကူၣ်ထီၣ်တၢ်ကူၣ်အၢဒ်သိးအကမၤဟးဂီၤပှၤလၢအဖီၣ်အယာ်လၢတၢ်ကတိၤကဘျံးကဘျၣ် ဖဲပှၤဖှီၣ်ဖိယာ်ဖိကတိၤတၢ်တီန့ၣ်လီၤ. ပှၤဖှီၣ်ဖိယာ်ဖိကတိၤတၢ်တီန့ၣ် မ့မ့ၢ်ဒ်န့ၣ်ဒီး ပှၤထူးပှၤတီၤသ့ၣ်တဖၣ်န့ၣ် အဝဲသ့ၣ်တဖၣ်ကဟံးန့ၢ်တၢ်စိတၢ်ကမီၤ, ဒီးကမၤလီၤဘံၣ်မၤဘၢဝဲဒၣ် ပှၤဖှီၣ်ဖိယာ်ဖိအတၢ်မ့ၢ်တၢ်တီအတၢ်ကူၣ်သ့န့ၣ်လီၤ. လၢတၢ်န့ၣ်အဃိသတးဒီး ပှၤဖှီၣ်ဖိယာ်ဖိသ့ၣ်တဖၣ်န့ၣ် တၢ်အိၣ်ဖှိၣ်ပူၤန့ၣ် တနီၤနီၤန့ၣ် ကဲဝဲဒၣ်ပှၤဖှီၣ်ဖိယာ်ဖိ ဟ့ၣ်ကူၣ်တၢ်ပှၤတဟံးဘၣ်, ဒီးပှၤစူးကွံာ်အီၤ, ဒီးလၢတၢ်န့ၣ်အဃိသတးဒီး ပှၤဆိကမိၣ်ဝဲလၢအဝဲကတိၤတၢ်န့ၣ် ခီဖျိအကတိၤတၢ်အမၤဝဲတန့ၢ်ဘၣ်အဃိန့ၣ် အတၢ်ကတိၤန့ၣ် မ့ၢ်တၢ်လၢပကတဲန့ၣ် အဘျုးတအိၣ်ဘၣ်. လၢခံက့ၤဒီး အဝဲသ့ၣ်သ့ၣ်တဖၣ်န့ၣ် ဆိကမိၣ်ဝဲအဘၣ်ဒီး အဝဲသ့ၣ်မၤဝဲလၢအဝဲသ့ၣ်တၢ်အိၣ်မူပူၤလီၤ. တၢ်ခဲလၢာ်အဖီခိၣ်န့ၣ် တၢ်ကတိၤတဲဝဲဒၣ်နီၤ, ပကတိၤတၢ်အါန့ၣ် ပၣ်ဃုာ်ဒီးတၢ်ကမၣ်, ပမၤတၢ်အါန့ၣ် ပၣ်ဃုာ်စ့ၢ်ကီးဒီးတၢ်ဟးဂူာ်ဟးဂီၤလီၤ. လၢတၢ်န့ၣ်အဃိဒီး ပကြၢးဆိကမိၣ်တၢ်ကယီကယီဒီးလဲၤကယီကယီန့ၣ်တက့ၢ်. ဒီးဖဲအံၤဒီး ပကြၢးဆိကမိၣ်တၢ်အါမးလၢပတၢ်အိၣ်မူပူၤနီၤ, တဲဝဲဒၣ်လၢတၢ်ဂ့ၢ်တၢ်ကျိၤမနုၤတမံၤလဲၣ်. တၢ်ဖဲအံၤန့ၣ်နီၤ, မ့မ့ၢ်ပှၤအချီန့ၣ် ကူၣ်ထီၣ်တၢ်အချီတဖၣ်ဒီး ဆၢထၢၣ်ဝဲလၢတၢ်အချီတဖၣ်အဃိလီၤ. မ့မ့ၢ်ပှၤအချီ, တၢ်လၢပှၤအချီန့ၣ် မ့ၢ်ပှၤလၢအတီအလိၤသ့ၣ်တဖၣ်အဂီၢ်လီၤ. ဆၢထၢၣ်ဝဲလၢတၢ်တီတၢ်လိၤ, ဆၢထၢၣ်ဝဲလၢတၢ်အချီစံးတၢ်န့ၣ် ဆၢထၢၣ်ဝဲလၢတၢ်တီတၢ်လိၤအဖီခိၣ်, ယဲယနၢ်ပၢၢ်အီၤဒ်န့ၣ်လီၤ. လၢတၢ်န့ၣ်အဃိသတးဒီးန့ၣ် အဝဲဆၢထၢၣ်ဝဲတၢ်တီတၢ်လိၤအဖီခိၣ်ဒီး မၤဝဲဒ်သိးတၢ်တီတၢ်လိၤန့ၣ်လီၤ. လၢတၢ်န့ၣ်အဃိဒီး ပကဲထီၣ်ခိၣ်နၢ်န့ၣ် ပဘၣ်ဆၢထၢၣ်လၢတၢ်မ့ၢ်တၢ်တီ တၢ်တီတၢ်လိၤန့ၣ်လီၤ. ပှၤဖှီၣ်ဖိယာ်ဖိအတၢ်ကတိၤမ့ၢ်ဂ့ၤ, ပှၤထူးပှၤတီၤအတၢ်ကတိၤမ့ၢ်ဂ့ၤန့ၣ် ပပဲာ်ထံနီၤဖးအီၤတသ့ဘၣ်. အဝဲကဲတၢ်အချီဧါ, တၢ်အပ့ၤဧါန့ၣ် ပတသ့ၣ်ညါလီၤတံၢ်ဘၣ်. ဘၣ်ဆၣ်သနာ်က့ဒီး ပကဆိကမိၣ်အီၤလီၤတံၢ်လီၤဆဲး, ပကဖးလံာ်စီဆှံမ့ၢ်အါလၢပတၢ်အိၣ်မူပူၤဒီး ပကသ့ၣ်ညါအါထီၣ်တၢ်လၢပတၢ်အိၣ်မူပူၤန့ၣ်လီၤ. ပကလဲၤလၢ လံာ် 1 တံၤမသ့း အဆၢဒိၣ် 3 အဆၢဖိ 1 တုၤလၢ ပကတဲမး 7 န့ၣ်လီၤ. ကဲ ဖဲအံၤန့ၣ် စီၤပီလူး ကွဲးန့ၢ်စီၤတံၤမသ့းအခီၣ်ထံးတဘ့ၣ် လၢတၢ်ဂ့ၢ်တၢ်ကျိၤအဂ့ၢ်အကျိၤ ဘၣ်မနုၤအဃိလဲၣ်. တၢ်ကတိၤလၢအမ့ၢ်အတီတထံၣ်မ့ၢ်အအံၤ တဲဝဲဒၣ်နီၤ, ပှၤတဂၤဂၤမ့ၢ်ဆၢကဲထီၣ် မ့ၢ်ဆၢကဲထီၣ်လၢပှၤကွၢ်တၢ်ဒီး မ့ၢ်အဆၢထၢၣ်မၤတၢ်လၢအဂ့ၤတမံၤလီၤ. ပှၤတဂၤန့ၣ် မ့ၢ်ဆၢထၢၣ်လၢ ပှၤကွၢ်တၢ်, ပှၤကွၢ်တၢ်န့ၣ် မ့ၢ်တၢ်လၢအဂ့ၤတမံၤလီၤ. စီၤပီလူးကတိၤဝဲဒၣ်ဒ်န့ၣ်လီၤ. မ့ၢ်လီၤ. ပှၤကွၢ်တၢ်န့ၣ် မ့ၢ်တၢ်လၢအဂ့ၤလီၤ. ဆၢထၢၣ်ကွၢ်တၢ်စ့ၢ်ကီး မ့ၢ်တၢ်လၢအဂ့ၤတမံၤစ့ၢ်ကီးလီၤ. အဝဲအံၤန့ၣ် မၤသးဒ်န့ၣ်ဒီး ပှၤကွၢ်တၢ်န့ၣ် ဘၣ်မ့ၢ်ပှၤလၢတၢ်ပာ်တၢ်ကမၣ်လၢအလိၤအလီၢ်တအိၣ်ဘၣ်. တၢ်လၢပှၤကွၢ်တၢ်န့ၣ် ဘၣ်တၢ်ပာ်တၢ်ကမၣ်လၢအလိၤအလီၢ်တအိၣ်ဘၣ်. ပှၤအိၣ်ဒီးအမါတဂၤဧိၤလီၤ. ဒီးပှၤခိၣ်အသး, ပှၤပာ်အသးသပှၢ်ပှၢ်, ပှၤခိၣ်အသး, ပှၤပာ်အသးသပှၢ်ပှၢ်, ခိၣ်အသးစံးတၢ်န့ၣ် ကွၢ်ထွဲအတၢ်အိၣ်မူအိၣ်ဂဲၤ ပစံးအီၤသ့ဒ်န့ၣ်, အဝဲအံၤန့ၣ် ပှၤပာ်အသးသပှၢ်ပှၢ်, ပာ်အသးသပှၢ်ပှၢ်န့ၣ် ကမၤတၢ်လီၤတံၢ်လီၤဆဲးဖဲန့ၣ်လီၤ. ပှၤကဒုလီၤတံၢ်, ပှၤကဒုလီၤတံၢ်န့ၣ် ကမ့ၢ်ကတိၤတၢ်ဒ်န့ၣ်မၤဒ်န့ၣ်, အကဒုလီၤတံၢ် ပှၤအဲၣ်ပှၤတမှံၤ, ပှၤအဲၣ်ပှၤတမှံၤ, ပှၤအဲၣ်ပှၤတမှံၤန့ၣ် ပှၤတမှံၤမ့ၢ်ဟဲန့ၣ် တူၢ်လိာ်ဝဲဒၣ်လၢအဟံၣ်အဃီ, ဒီးပကတဲန့ၣ် ပှၤသိၣ်လိတၢ်သ့, ပမၤတၢ်လံ, တၢ်အိၣ်ဖှိၣ်ပူၤန့ၣ် ပသိၣ်လိတၢ်မ့ၢ်သ့ဘၣ်လၢ ပမၤတၢ်တဘၣ်ဘၣ်နီၤ, ပှၤသိၣ်လိတၢ်သ့ တဲဒၣ်နီၤ ကဘၣ်မ့ၢ် ပှၤသိၣ်လိတၢ်သ့, တမ့ၢ်ဘၣ်ပှၤအိၣ်လၢစပံးထံအဃၢၤ, လၢအပူၤကွံာ်လၢပကတဲန့ၣ်မးလၢ ပှၤအီစပံးထံကအိၣ်ဝဲမးနီၤ, ဘၣ်ဆၣ်သနာ်က့ဒီး ဖဲအံၤလၢပကတဲန့ၣ်မး ပှၤအီစပံးထံန့ၣ် အအိၣ်စးမးနီၤ, အိၣ်စး လၢတၢ်နီၢ်ကနီၤ တမ့ၢ်ဘၣ်ပှၤအိၣ်လၢစပံးထံအဃၢၤ, ဒီးပှၤတီၢ်တၢ်ဘၣ်, ဒီးပှၤတီၢ်တၢ်ဘၣ်န့ၣ် မ့ၢ်ကတိၤတၢ်န့ၣ် အဘၣ်မးနီၤ, မ့ၢ်ပှၤပာ်အသးခုၣ်ခုၣ်မုာ်မုာ်, ပကတဲမး နတဲယဲတဲ, နနံၤအ့ယဲနံၤအ့လီၤ, ပတဲမး တဲလိာ်သးဖဲကတဲ တၢ်ကိၢ်တၢ်ဂီၤတအိၣ်ဘၣ်မးနီၤ, ပှၤဒ်န့ၣ်တကလုာ်မး, ပှၤတအ့ၣ်လိာ်စူးက့ဘၣ်, အ့ၣ်လိာ်စူးက့ဘၣ်, တဲအါတဲစးလိာ်သးဒီး ပှၤဂုၤပှၤဂၤတအိၣ်ဘၣ်, ပကတဲမး တၢ်အ့ၣ်လိာ်စူးက့တအိၣ်ဘၣ်, တၢ်မ့ၢ်တၢ်တီအဖီခိၣ်န့ၣ် အိၣ်မူဝဲသ့သ့ဘၣ်ဘၣ် လၢအတၢ်အိၣ်မူပူၤ ဒီးပှၤတသးကွံစ့လၢအလၤကပီၤတအိၣ်ဘၣ်, တသးကွံစ့လၢအလၤကပီၤတအိၣ်ဘၣ်, ပကတဲတမးလၢ ယကဟ့ၣ်လီၤနၤစ့, ပကတဲတမးလၢ ယဟ့ၣ်လီၤနၤစ့, လၢပကတဲတမးလၢဒ်လဲၣ် လၢတၢ်အီၣ်တၢ်အီအပှ့ၤ လၢမနုၤမနုၤအပှ့ၤ, တၢ်ဂ့ၢ်တၢ်ကျိၤလၢ ပကတဲတမးလၢ တနီၤနီၤန့ၣ်ဟ့ၣ်လီၤ တၢ်အိၣ်ဖှိၣ်သရၣ်စ့, ဘၣ်ဆၣ်သနာ်က့ဒီး တၢ်အိၣ်ဖှိၣ်သရၣ်မ့ၢ်တဲဘၣ်တစဲးဒီး အဝဲသူၣ်ထီၣ်သးဟ့ လၢအဝဲဟ့ၣ်ဘၣ် ဟ့ၣ်မၤစၢၤဘၣ်တၢ်အိၣ်ဖှိၣ်သရၣ်အိၣ်ဝဲစ့ၢ်ကီးဒ်န့ၣ်အသိးနီၤ, တနီၤနီၤစ့ၢ်ကီးန့ၣ် ပကတဲတမး ဒ်သိးတၢ်အိၣ်ဖှိၣ်သရၣ်ကအဲၣ်အီၤ မၤစၢၤဝဲဒ်န့ၣ်အသိးနီၤ, တနီၤနီၤစ့ၢ်ကီးန့ၣ် တၢ်အိၣ်ဖှိၣ်သရၣ်က့ၤကွၢ်ထွဲအီၤဒ်သိးဒီး ပကတဲတမး အါန့ၢ်ဒံးပှၤဂုၤပှၤဂၤစ့ၢ်ကီးန့ၣ်အိၣ်ဝဲ, လၢတၢ်န့ၣ်တခီ တၢ်အိၣ်ဖှိၣ်သရၣ်သ့ၣ်တဖၣ်န့ၣ် ကြၢးပာ်သူၣ်ပာ်သးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ လၢတၢ်ဟ့ၣ်မၤစၢၤအီၤသ့ၣ်တဖၣ်န့ၣ်နီၤ, တဘၣ်မ့ၢ်ဘၣ်လၢတၢ်ကွၢ်တလီၤတၢ်ဘၣ်, ပကတဲပှၤဒိၣ်မ့ၢ်ဂ့ၤ ပှၤဆံးမ့ၢ်ဂ့ၤ ပကတဲတမးလၢ ကဘၣ်မ့ၢ်တၢ်ပူၤဖျဲး, တၢ်ပူၤဖျဲးခဲလၢာ်ခဲဆ့, ဒီးပကတဲတမးလၢ တၢ်အိၣ်ဖှိၣ်ပူၤန့ၣ် ဟံၣ်အိၣ်ဝဲဒီဒူၣ်ညါ ပကလဲၤဟံၣ်တဖျၢၣ်လီၤ, ကိးနံၤဒဲးလၢတဘၣ်စ့ၢ်ကီးနီၤ, ပဘၣ်လဲၤကိးဖျၢၣ်ဒဲးလၢ ဟံၣ်ပူၤဃီပူၤ, ပတၢ်အိၣ်ဖှိၣ်ဖိဟံၣ်ကိးဖျၢၣ်ဒဲး အဝဲစ့ၢ်ကီး အဝဲန့ၣ်မ့ၢ်တၢ်အိၣ်ဝဲနီၤ, ပှၤလၢတၢ်မၤစၢၤအါအါဒီးလဲၤဝဲအါအါလၢတမ့ၢ်စ့ၢ်ကီးဘၣ်နီၤ, အဝဲန့ၣ်မ့ၢ်တၢ်လီၤနီၤ. ဒီးပှၤလၢအစံၣ်ညီၣ်အဟံၣ်ဒၣ်ဝဲဂ့ၤဂ့ၤဘၣ်ဘၣ်နီၤ, အစံၣ်ညီၣ်ဒၣ်ဝဲအဟံၣ်ဂ့ၤဂ့ၤဘၣ်ဘၣ်နီၤ, ပဒူၣ်ဖိထၢဖိသ့ၣ်တဖၣ်န့ၣ် ပကစံၣ်ညီၣ်အီၤတညီဘၣ်နီၤ, လၢမုၢ်မဆါတနံၤ ဘၣ်ဆၣ်သနာ်က့ဒီး စီၤပီလူးတဲဝဲဒၣ်န့ၣ် ပှၤလၢအစံၣ်ညီၣ်ဝဲအဟံၣ်ဂ့ၤဂ့ၤဘၣ်ဘၣ်, မ့မ့ၢ်ဒ်န့ၣ်န့ၣ် ကစၢ်ခရံာ်အတၢ်အိၣ်မူန့ၣ်မး မ့ၢ်တၢ်လၢအစံၣ်ညီၣ်အဟံၣ်ဧါ, အဝဲအံၤန့ၣ် ပကတဲတမးလၢစီၤပီလူးအတၢ်သ့ၣ်ညါ ဒီးအတၢ်စံးတၢ်ကတိၤ မ့ၢ်တၢ်လၢအဘၣ်စ့ၢ်ကီးလီၤ. ဘၣ်ဆၣ်သနာ်က့ ပကြၢးဟံးန့ၢ်တၢ်လၢအဂ့ၤဒီး ပကတၢၢ်ကွံာ်လၢအအၢသ့ၣ်တဖၣ်န့ၣ်လီၤ. ပကတဲတမးတၢ်ဂ့ၢ်သ့ၣ်တဖၣ်အံၤနီၤ, ပှၤလၢအသိၣ်နၢၤအဖိအလံၤ, ပကတဲနီၤ ဖိပလံၤသ့ၣ်တဖၣ်န့ၣ် ပဘၣ်သိၣ်နၢၤအီၤစ့ၢ်ကီးအိၣ်ဝဲစ့ၢ်ကီးလီၤ. ပသိၣ်အီၤ အဝဲကဘၣ်ဒိကနၣ်ပှၤ, ပတသိၣ်ဘၣ်ဒီးတဘၣ်ဘၣ်နီၤ. အဝဲန့ၣ်စ့ၢ်ကီးနီၤ, ဒီးအိၣ်ဒီးအသူၣ်ဂၢၢ်အသးကျၢၤခဲလၢာ်လီၤ. ပာ်လီၤသးကျၢၤမုဆူ, ပာ်လီၤသးကျၢၤမုဆူ, တကွၢ်ဝဲဒၣ်လၢပှၤဂုၤပှၤဂၤနီတဂၤဘၣ်. အဝဲန့ၣ်ကဘၣ်ပာ်လီၤသးကျၢၤမုဆူ, လၢအကဘၣ်ကဲဝဲဒၣ်ဟံၣ်ခိၣ်လၢအဟံၣ်ပူၤ, ဒီးကဘၣ်ပၢဆှၢတၢ်, ဒီးကဘၣ်လဲၤတၢ်, အဖိလံၤကဘၣ်ပိာ်အခံ, အဝဲန့ၣ်မ့ၢ်တၢ်လၢအဂ့ၤဝဲအကြၢးဝဲဘၣ်ဝဲလီၤ. အဂ့ၢ်ဒ်အံၤ, ပှၤဂ့ၤစ့ၢ်ကီးအဟံးဒၣ်ဝဲဒ်လဲၣ်ဒ်လဲၣ်န့ၣ် မ့ၢ်တသ့ၣ်ညါဘၣ်ဒီး ကွၢ်ယွၤအတၢ်အိၣ်ဖှိၣ်ကသ့ဒ်လဲၣ်. ပှၤစံၣ်ညီၣ်ဟံၣ်ဖိဃီဖိန့ၣ် မ့ၢ်မၤတၢ်အၢန့ၣ် ကဘၣ်စံၣ်ညီၣ်တၢ်အၢလီၤ. မ့ၢ်မၤတၢ်ဂ့ၤန့ၣ် ဘၣ်အဲၣ်အီၤလီၤ. အဝဲန့ၣ် စံၣ်ညီၣ်တၢ်မ့ၢ်တၢ်တီ, စံၣ်ညီၣ်မ့ၢ်တသ့ဘၣ်န့ၣ် တၢ်အိၣ်ဖှိၣ်ပူၤန့ၣ် ကစံၣ်ညီၣ်ဝဲဒၣ်တသ့ဘၣ်. ပကတဲတမးနီၤ ကွၢ်ထွဲစ့ၢ်ကီးဝဲတသ့လၢအတၢ်အိၣ်မူပူၤဘၣ်. ဘၣ်မနုၤအဃိလဲၣ်, အဖိမၤမ့ၢ်ကမၣ်န့ၣ် ကဘၣ်တဲဝဲလၢကမၣ်လီၤ. အဖိမၤမ့ၢ်ဂ့ၤန့ၣ် တဲဝဲလၢအဂ့ၤလီၤ. အဝဲန့ၣ်မ့ၢ်တၢ်လၢတၢ်မ့ၢ်တၢ်တီလၢအဘၣ်စံၣ်ညီၣ်ဝဲလၢ အဟံၣ်ဖိဃီဖိသ့ၣ်တဖၣ်အဂီၢ်န့ၣ်လီၤ. ပကြၢးဆိကမိၣ်တၢ်သ့ၣ်တဖၣ်အံၤ မ့ၢ်တၢ်လၢအကြၢးဝဲအဘၣ်ဝဲစ့ၢ်ကီးလီၤ. ဒီးပကတဲတမးဒ်လဲၣ်, မ့ၢ်တသ့ၣ်ညါဘၣ်ဒီးယွၤ, မ့ၢ်တသ့ၣ်ညါဘၣ်ဒီးကွၢ်ယွၤအတၢ်အိၣ်ဖှိၣ်ကသ့ဒ်လဲၣ်. တၢ်ဂ့ၢ်တၢ်ကျိၤကစံၣ်ညီၣ်ဝဲတၢ်မ့ၢ်တၢ်တီန့ၣ် မ့ၢ်တသ့ၣ်ညါဘၣ်န့ၣ် အကွၢ်ယွၤတၢ်အိၣ်ဖှိၣ်တသ့လၢအတၢ်အိၣ်မူပူၤဘၣ်. လၢတၢ်န့ၣ်အဃိတၢ်ဒီးန့ၣ် ပကြၢးဆိကမိၣ်တၢ်ဂ့ၢ်ဝဲအံၤ လၢပတၢ်အိၣ်မူပူၤန့ၣ်လီၤ. တမ့ၢ်ဘၣ်ပှၤကဲထီၣ်သီအပျဲၢ်အဘီၣ်ဘၣ်. ပကတဲတမးလၢ ယကဲထီၣ်တနံၣ်, ယကဲထီၣ်ဝဲဒၣ်ခိၣ်နၢ်တနံၣ်ညါအံၤ, ကဲထီၣ်ခိၣ်နၢ်တနံၣ်ညါအံၤ ယကမၤဖဲဒၣ် ယတၢ်သ့ၣ်ညါအဖီခိၣ်ယကမၤလီၤ. ပှၤဒ်န့ၣ်အသိးတဘၣ်မ့ၢ်ဘၣ်. ကဘၣ်မ့ၢ်လၢခိၣ်နၢ်လၢ အဝဲအိၣ်ပာ်ဖးယံာ်, ဒီးအဝဲမၤတ့ၢ်ယွၤတၢ်ဖံးတၢ်မၤဖးယံာ် ပှၤတဒူၣ်န့ၣ်အဂီၢ်, ခီဖျိအတၢ်လဲၤခီဖျိအိၣ်လံ. ပှၤတဂၤလၢအတၢ်လဲၤခီဖျိမ့ၢ်တအိၣ်ဘၣ်န့ၣ် မ့ၢ်ဟဲနုာ်န့ၣ် ကဲထီၣ်တၢ်အံၤကီလၢတၢ်အိၣ်ဖှိၣ်ပူၤန့ၣ်လီၤ. အဝဲန့ၣ်ပကြၢးဆိကမိၣ်တၢ်လၢပတၢ်အိၣ်မူပူၤန့ၣ်လီၤ. ဒီးပကတဲတမးလၢ အဝဲအံၤနီၤ ပကတဲတမးဒ်လဲၣ်နီၤ, ဒ်သိးအသုတပာ်ထီၣ်ထီအသး, ပှၤပာ်ထီၣ်ထီအသး တဘၣ်မ့ၢ်ဘၣ်. တၢ်ပာ်ထီၣ်ထီအသးန့ၣ် မ့တမံၤဂၤဘၣ်. ဒီးလီၤတဲာ်ဆူမုၣ်ကီၤလံၢ်အတၢ်လီၤကမၣ်အပူၤတဂ့ၤ. အဝဲန့ၣ် မုၣ်ကီၤလံၢ်အတၢ်လီၤကမၣ်အပူၤ တဘၣ်မ့ၢ်လီၤတဲာ်ဘၣ်. ဒီးဘၣ်အိၣ်ဒီးတၢ်အုၣ်အသးဂ့ၤလၢပှၤအိၣ်လၢခိစ့ၢ်ကီး, တၢ်အုၣ်အသးဂ့ၤလၢပှၤအိၣ်လၢခိ, ပှၤတဂၤအံၤဂ့ၤ, တၢ်အိၣ်မူဂ့ၤ ဘၣ်အိၣ်ဝဲ, ဒ်သိးတၢ်ဒုၣ်ဒွဲၣ် ဒီးမုၣ်ကီၤလံၢ်အပျံၤသကိး သုတဘၣ်အီၤတဂ့ၤလီၤ. တၢ်ဒုၣ်ဒွဲၣ်ဒီးမုၣ်ကီၤလံၢ်အပျံၤသကိး သုတဘၣ်အီၤတဂ့ၤ. အဝဲန့ၣ် ဘၣ်ပလီၢ်သးစ့ၢ်ကီးလၢအဝဲကဲခိၣ်နၢ်အဂ့ၢ်အကျိၤန့ၣ်လီၤ. လၢတၢ်န့ၣ်အဃိတၢ်ဒီး ပကြၢးဆိကမိၣ်တၢ်ဂ့ၢ်သ့ၣ်တဖၣ်အံၤ လၢပကဃုထၢခိၣ်နၢ်ဒ်လဲၣ်တကျိၤန့ၣ် အဝဲန့ၣ်မ့ၢ်တၢ်လၢအဂ့ၤအကြၢးအဘၣ်ဝဲ ဆိကမိၣ်ပဲာ်ထံနီၤဖး, ဒီးပအိၣ်လၢခိၣ်နၢ်န့ၣ် ပဘၣ်ပလီၢ်ပသးလၢပတၢ်အိၣ်မူပူၤခဲလၢာ်ခဲဆ့လီၤ. ယတဲဝံၤလံမး, ပဘၣ်ပလီၢ်ပသးခဲလၢာ်ခဲဆ့လၢပတၢ်အိၣ်မူပူၤလီၤ. အဝဲန့ၣ်ပအိၣ်လၢခိၣ်နၢ်အလီၢ်, ကဲဂ့ၤလံ, ပကလဲၤလၢ 2 တံၤမသ့း အဆၢဒိၣ် 2 အဆၢဖိ 14, 2 တံၤမသ့း အဆၢဒိၣ် 2, 2 တံၤမသ့း အဆၢဒိၣ် 2 အဆၢဖိ 14 တုၤလၢ 26 န့ၣ် တဲဘၣ်ပှၤဒ်လဲၣ်, ခိၣ်နၢ်ဒ်လဲၣ်တကလုာ်လၢ ပကဘၣ်အိၣ်မူအီၤ, ပကဘၣ်လဲၤအီၤဒ်လဲၣ်. ဒုးသ့ၣ်နီၣ်ထီၣ်က့ၤအီၤလၢတၢ်တဖၣ်န့ၣ်တက့ၢ်. ကဘၣ်ဒုးသ့ၣ်နီၣ်ထီၣ်က့ၤအီၤ, တၢ်လၢခိၣ်နၢ်န့ၣ် ဒ်လဲၣ်တကလုာ်န့ၣ် ကဘၣ်ပူၤဖျဲးဒီး ပကတဲမးလၢတၢ်ခဲလၢာ်ခဲဆ့လၢအဝဲသ့ၣ်တၢ်အိၣ်မူပူၤန့ၣ်လီၤ. ဘၣ်ဒုးသ့ၣ်နီၣ်ထီၣ်က့ၤအီၤ, ဒီးဒ်သိးအသုတလဲၤ ဒ်သိးအသုတတဲာ်လိာ်ဃိလိာ်လၢတၢ်ကတိၤအဂ့ၤအကျိၤတဂ့ၤဒီး, တၢ်တဲာ်လီၤဃိလိာ်လၢတၢ်ကတိၤအဂ့ၤအကျိၤ, ပကတဲမးတၢ်ကတိၤအဂ့ၤအကျိၤအဂ့ၤ, သူၣ်အီၤသးပှၢ်ပှၢ်လၢကစၢ်အမဲာ်ညါတက့ၢ်. တၢ်အ့ၣ်လိာ်ဆိးက့ ပကတဲမး တၢ်ဂ့ၢ်လိာ်ဘှီလိာ်အဂ့ၤအကျိၤ ပကတဲမးလၢတၢ်ကတိၤသ့ၣ်တဖၣ်, ပှၤတဲဒၣ်ဒ်န့ၣ် အါ နတဲဒၣ်တဘၣ်ဘၣ် ယတဲဒၣ်တဘၣ်ဘၣ်, ဘၣ်မၤဒ်န့ၣ်ဘၣ်, လဲၤဒၣ်လၢတၢ်အဲၣ်တၢ်ကွံအပူၤ, ပကတဲမးလၢခိၣ်နၢ်လၢအဂ့ၤ ပဲာ်ထံနီၤဖးတၢ်တီတီ, အဆၢအတဲာ်ဘၣ် ကဘၣ်မ့ၢ်ပှၤဒ်န့ၣ်အသိး, လၢတၢ်န့ၣ်အဃိဒီး သိအီၤသပှၢ်ပှၢ်လၢကစၢ်အမဲာ်ညါတက့ၢ်. တၢ်န့ၣ်တဂီၤတသီၣ်ဘၣ်တၢ်နီတမံၤဘၣ်. မ့ၢ်မၤကဒံကဒါပှၤလၢအကနၣ်ဝဲတဖၣ်လီၤ. မၤကဒံကဒါပှၤလၢအကနၣ်ဝဲတဖၣ်လီၤ. ပကစံးတ့ၢ်မးလၢ တနီၤနီၤန့ၣ် စံးတၢ်ကပၢၤလၢာ်ကဖီလီဖိ အဂ့ၤဝဲလီၤ. ဘၣ်ဆၣ်သနာ်က့ဒီး တၢ်ကဘျံးကဘျၣ်အိၣ်ဝဲလၢအပူၤန့ၣ် အါမးလီၤ. မ့မ့ၢ်တၢ်မ့ၢ်တၢ်တီလၢပှၤမ့ၢ်စံးကတိၤန့ၣ် မတဂၤမးတူၢ်တန့ၢ်ဘၣ်နီၤ. တၢ်မ့ၢ်တၢ်တီန့ၣ် လူဒိၣ်ပှ့ၤဒိၣ်နီၤ, ပဟ့ၣ်အီၤလၢထူလၢစ့တညီစ့ၢ်ကီးဘၣ်. လၢတၢ်န့ၣ်အဃိဒီး ပကြၢးဆိကမိၣ်နီၤ, ဖဲအံၤန့ၣ် စီၤပီလူးကတိၤဝဲဒၣ်စီၤတံၤမသ့းန့ၣ် ကျဲးစၢးကဲထီၣ်လၢပှၤဘၣ်ယွၤအသး, ပှၤမၤတၢ်ဖိလၢအမဲာ်ဆှးအလီၢ်တအိၣ်ဘၣ်, ပှၤနီၤဖးတၢ်မ့ၢ်တၢ်တီအဆၢ, ပှၤနီၤဖးတၢ်မ့ၢ်တၢ်တီအကလုၢ်ကထါအဆၢတီတီလိၤလိၤန့ၣ်တက့ၢ်. အဝဲန့ၣ် ကျဲးစၢးကဲထီၣ်လၢ ဘၣ်ယွၤသး, ပှၤဘၣ်ယွၤအသး, ပှၤဘၣ်ယွၤအသး, ပှၤမၤတၢ်န့ၣ် အမဲာ်ဆှးအလီၢ်တအိၣ်ဘၣ်, ဒီးပှၤနီၤဖးတၢ်မ့ၢ်တၢ်တီအဆၢကတီၢ်လီၤ. မ့မ့ၢ်ပှၤတၢ်အၢတၢ်သီ, မ့မ့ၢ်တၢ်အၢတၢ်သီအတၢ်ကတိၤကလီကလီန့ၣ် ဟးဆှဲးအီၤတက့ၢ်. တၢ်အၢတၢ်သီအတၢ်ကတိၤကလီကလီ, အဝဲန့ၣ်ပဘၣ်ပလီၢ်ပသးန့ၣ်လီၤ. အဂ့ၢ်ဒ်အံၤ, ကလဲၤဆူတၢ်တဟ့ၣ်တယီၣ်ဘၣ်ယွၤအါထီၣ်အါထီၣ်န့ၣ်လီၤ. တၢ်အၢတၢ်သီအတၢ်ကတိၤန့ၣ် ကလဲၤဆူတၢ်တဟ့ၣ်တယီၣ်ဘၣ်ယွၤအါထီၣ်, ဒီးတၢ်ကတိၤန့ၣ်အိၣ်, တၢ်ကတိၤန့ၣ်အီၣ်ဂီၤတၢ်ဒ့ တၢ်ပူၤလီၢ်ပူၤဃဲအသိးန့ၣ်လီၤ. လၢအဝဲအကျါမ့ၢ်စီၤ, ပကတဲန့ၣ်မးလၢပှၤတဂၤ, ဖဲစီၤပီလူးကတိၤတၢ်ဒီးပှၤဂ့ၢ်ပှၤကျိၤတဂၤန့ၣ်လီၤ. မ့ၢ်စီၤဟူမံၤနဲ ဒီးစီၤဖံလံတူးန့ၣ်လီၤ. ပှၤတဖၣ်န့ၣ်ဃၣ်ကွံာ်အသးလၢတၢ်မ့ၢ်တၢ်တီ, ဒီးစံးဝဲလၢတၢ်ဂဲၤဆၢထၢၣ်န့ၣ်ပူၤကွံာ်လံ, ဒီးမၤကဒံကဒါပှၤတနီၤနီၤတၢ်နာ်န့ၣ်လီၤ. တၢ်ဂဲၤဆၢထၢၣ်န့ၣ်ပူၤကွံာ်လံတအိၣ်လၢၤဘၣ်, ဝံၤလံ. ဘၣ်ဆၣ်သနာ်က့ဒီး ဖဲပသ့ၣ်ညါတၢ်ဂဲၤဆၢထၢၣ်န့ၣ်တဝံၤဒံးဘၣ်. ခရံာ်ကဟဲလီၤခံဝီတဝီန့ၣ် မ့ၢ်တၢ်ဂဲၤဆၢထၢၣ်အမုၢ်နံၤကဟဲဝဲလီၤ. အဝဲန့ၣ်ပသ့ၣ်ညါပာ်လံ. ဘၣ်ဆၣ်ဒီးတၢ်အခီၣ်ထံးဘၣ်ဃးဒီးယွၤအိၣ်ဂၢၢ်အိၣ်ကျၢၤ ဒီးအိၣ်ဝဲ ဒီးတၢ်စဲးပနီၣ်ဃာ် တၢ်စဲးပနီၣ်အအံၤ, ကစၢ်သ့ၣ်ညါပှၤလၢအမ့ၢ်အတၢ်လီၤ. ကစၢ်ယွၤအတၢ်န့ၣ် ကစၢ်ယွၤသ့ၣ်ညါပှၤ, ဖဲပတၢ်စ့ၢ်ကီးန့ၣ် ပသ့ၣ်ညါစ့ၢ်ကီးလီၤ. ဒီးကယဲၢ်ပှၤလၢအပှ့ၤဘၣ်ကစၢ်အမံၤတဂၤလၢ်လၢ်န့ၣ်, မ်အဟးဆှဲးတၢ်တတီတလိၤဘၣ်တက့ၢ်. ပှၤလၢကကိးထီၣ်ကစၢ်ယွၤသ့ၣ်တဖၣ်န့ၣ်, မ်အဟးဆှဲးတၢ်တတီတလိၤဘၣ်. တၢ်တလိၤဘၣ် တၢ်ကဘျံးကဘျၣ် တၢ်တဲဒၣ်လၢပကတဲမးတဘၣ်ဂီၤဖိးဒံးဘၣ်န့ၣ် ဘၣ်ဟးဆှဲးလီၤ. လၢတၢ်န့ၣ်အဃိန့ၣ် အိၣ်လၢဟံၣ်ဖးဒိၣ်အပူၤ ထဲသပၢၤထူသပၢၤစ့, သပၢၤစ့တမ့ၢ်ဘၣ်, သပၢၤ, ဒီးသပၢၤဒီးသပၢၤဟီၣ်ခိၣ်အိၣ်စ့ၢ်ကီး, ဒီးတနီၤနီၤအိၣ်လၢတၢ်လၤကပီၤအဂီၢ်, တနီၤနီၤအိၣ်လၢတၢ်လၤကပီၤတအိၣ်ဘၣ်အဂီၢ်လီၤ. မၤသးဒ်န့ၣ်ဒီး, ပှၤမ့ၢ်မၤကဆှီထီၣ်ကွံာ်အသးလၢတၢ်တဖၣ်န့ၣ်ဒီး, ကကဲထီၣ်သပၢၤလၢတၢ်ကမၤလၤကပီၤအီၤ, ဒီးစီဆှံဒီးဂ့ၤလၢဟံၣ်ကစၢ်မၤအတၢ်အဂီၢ်, ဒီးကတဲာ်ကတီၤအသးလၢကယဲၢ်တၢ်မၤဂ့ၤအဂီၢ်လီၤ. လၢတၢ်န့ၣ်အဃိတၢ်ဒီး ပကြၢးဆိကမိၣ်ပဲာ်ထံနီၤဖးလၢပတၢ်အိၣ်မူပူၤလီၤ. ဟံၣ်တဖျၢၣ်န့ၣ် တၢ်အိၣ်ဝဲကိးမံၤဒဲးလီၤ. ဘၣ်ဆၣ်သနာ်က့ တၢ်မ့ၢ်မၤကဆှီထီၣ်အီၤန့ၣ် ပကတဲဟံၣ်တဖျၢၣ်န့ၣ်နီၤ, အအိၣ်တၢ်လၢတၢ်ပှဲၤလီၤ. ကပၢၤထူကပၢၤစ့နီၤ, ကပၢၤဟီၣ်ခိၣ်နီၤ, လီဘ့လီခီနီၣ်တၢၤမ့ၢ်နီၤ, ပကတဲဒ်မးလၢ တနီၤနီၤန့ၣ် ပကွၢ်အီၤတဃဲၤဘၣ်. ဘၣ်ဆၣ်သနာ်က့န့ၣ် ပမ့ၢ်မၤကဆှီထီၣ်အီၤန့ၣ် ပှၤသူအီၤသ့လီၤ. ပမ့ၢ်ကတဲာ်ကတီၤက့ၤ ပမ့ၢ်မၤကဆှီထီၣ်န့ၣ် ပှၤသူအီၤသ့. လၢတၢ်န့ၣ်အဃိတၢ်ဒီး ပကြၢးဆိကမိၣ်တၢ်သ့ၣ်တဖၣ်အံၤလီၤ. ဒီးဃ့ဟးဆှဲးဖိသၣ်ခွါအတၢ်သးကွံတဖၣ်, ဖိသၣ်ခွါအတၢ်သးကွံသ့ၣ်တဖၣ်စံးတၢ်န့ၣ် ပမ့မ့ၢ်ပှၤဖိသၣ်ခွါလၢ ပကတဲန့ၣ်မးလၢ ပသးကွံတၢ်န့ၣ် အါတက့ၢ်ပိာ်မုၣ်ပိာ်မၢၤမ့ၢ်နီၤ, ပိာ်မုၣ်ပိာ်မၢၤအဃိတၢ်န့ၣ် ပှၤဖိသၣ်ခွါသ့ၣ်တဖၣ်န့ၣ် ကြၢးဟးဆှဲးဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အရ့ဒိၣ်မး, ကြၢးဟးဆှဲးန့ၣ်လီၤ. လၢတၢ်န့ၣ်အဃိတၢ်ဒီး ပကြၢးဆိကမိၣ်တၢ်ဖဲအံၤအိၣ်ဝဲဒၣ်န့ၣ်လီၤ. ပကတဲတ့ၢ်မးဒ်လဲၣ် ဒီးလူၤတၢ်တီတၢ်လိၤ, တၢ်စူၢ်တၢ်နာ်, တၢ်အဲၣ်တၢ်ကွံ, တၢ်ဃူတၢ်ဖိး, အိၣ်ဒီးတၢ် အိၣ်ဒီးပှၤလၢအကိးထီၣ်ကစၢ်လၢအသးကဆှီတဖၣ်တက့ၢ်. အဝဲန့ၣ်ကဘၣ်အိၣ်ဝဲဒ်န့ၣ်လီၤ. မ့မ့ၢ်တၢ်သံကွၢ်ကလီကလီ ဒီးတၢ်တဂီၤတသီဘၣ်န့ၣ် ဟးဆှဲးအီၤတက့ၢ်. အဂ့ၢ်ဒ်အံၤ, တၢ်သ့ၣ်ညါလၢအမၤအိၣ်ထီၣ်တၢ်အ့ၣ်လိာ်ဆိးက့လိာ်န့ၣ်လီၤ. ဒီးကစၢ်အခ့အပှၤန့ၣ် တဘၣ်အ့ၣ်လိာ်ဆိးက့လိာ်ဘၣ်. မ့မ့ၢ်အဘၣ်မ့ၢ်ပှၤဝံသးစူၤလၢပှၤခဲလၢာ်, ပှၤသိၣ်လိတၢ်သ့ပှၤကိးအသးလီၤ. ဒီးပှၤသိၣ်က့ၤသီက့ၤလၢအဂ့ၢ်လိာ်ဘှီလိာ်ဒၣ်အတၢ်တဖၣ်န့ၣ် လၢအသူၣ်စူၤအသးနွံလီၤ. အဂ့ၢ်ဒ်အံၤ, တဘၣ်ယွၤကဟ့ၣ်လီၤအီၤလၢတၢ်ပီၢ်ယၢ်လီၤက့ၤအသး, ပၢၢ်လၢတၢ်သ့ၣ်ညါနီၢ်နီၢ်, တၢ်မ့ၢ်တၢ်တီ, ဒီးတၢ်မၤပူၤဖျဲးထီၣ်ကွံာ်အသးလၢမုၣ်ကီၤလံၢ်အပျံၤသကိးလီၤ. အဂ့ၢ်ဒ်အံၤ, ဘၣ်တၢ်ဖီၣ်န့ၢ်အီၤ အဝဲဒၣ်အသးလၢအကဆူၣ်အီၤန့ၣ်လီၤ. ဖီၣ်န့ၢ်အီၤ ဖဲအဝဲဒၣ်အသးလၢအကဆူၣ်အီၤန့ၣ်လီၤ. မုၣ်ကီၤလံၢ်ဟံးန့ၢ်ဝဲဒၣ်ဘၣ်ဃးလၢပှၤကညီအသးလၢကဒိကနၣ်အီၤန့ၣ်လီၤ. လၢတၢ်န့ၣ်အဃိသတးဒီး ပကြၢးပာ်သူၣ်ပာ်သးလၢတၢ်ဂ့ၢ်တၢ်ကျိၤအခါအံၤ ဒ်သိးဒီးပသုတလဲၤနုာ်လၢတၢ်ဝဲန့ၣ်တဂ့ၤ. အဂ့ၢ်အဂီၢ်န့ၣ် ပမ့ၢ်ကဲဝဲဒၣ်ပအိၣ်လၢခိၣ်နၢ်အလီၢ်န့ၣ် ပဘၣ်သိၣ်က့ၤသီက့ၤတၢ်သ့ၣ်တဖၣ်ခဲလၢာ်ခဲဆ့လၢတၢ်အိၣ်မူပူၤန့ၣ်လီၤ. ကဲ ပကလဲၤလၢတံတူး, လံာ်တံတူးန့ၣ် အိၣ်ဝဲဒၣ် 10 ဖိဖဲန့ၣ်စ့ၢ်ကီးလီၤ. 5 တုၤလီၤလၢ 9 န့ၣ်လီၤ. ပကလဲၤဖးဖဲအံၤ, ယပာ်လီၤတဲာ်နၤလၢကြံးတ့ၢ်န့ၣ် အဂ့ၢ်ဒ်အံၤ, ဒ်သိးနကတဲာ်ကတီၤတၢ်လၢအတလၢတပှဲၤဘၣ်တဖၣ် ကတဲာ်ကတီၤတၢ်လၢအတလၢတပှဲၤဘၣ်တဖၣ်. ပဖးတ့ၢ်လံမ့ၢ်နီၤ, တၢ်လၢခိၣ်နၢ်န့ၣ် ကဘၣ်ပိာ်ဝဲဒၣ်ပှၤသ့လံာ်သ့လဲသ့ၣ်တဖၣ်ခံ, ဒီးတၢ်လၢခိၣ်နၢ်န့ၣ် အဘၣ်ကတဲာ်ကတီၤသးလၢအဖးလံာ်ဖးလဲၢ်သ့ၣ်တဖၣ်, ဒီးကနၢ်ပၢၢ်ယွၤကလုၢ်ကထါလီၤတံၢ်လီၤဆဲး, ဒီးကအိၣ်ဒီးတၢ်ဝံသးစူၤ, ကအိၣ်ဒီးတၢ်မၤဂ့ၤတၢ်သ့ၣ်တဖၣ်လီၤ. လၢတၢ်န့ၣ်အဃိန့ၣ် အဝဲန့ၣ်မးဒီး မ့ၢ်ပှၤမ့ၢ်ပာ်လီၤအီၤလၢတၢ်လီၢ်တပူၤပူၤန့ၣ် အဝဲကကဲထီၣ်ခိၣ်နၢ်လၢအဂ့ၤလီၤ. ဖဲအံၤန့ၣ် စီၤပီလူးတဲဝဲဒၣ်ဘၣ်ဃးလၢစီၤတံတူး, ကွဲးန့ၢ်ဒၣ်စီၤတံတူးအဂ့ၢ်အကျိၤန့ၣ်လီၤ. ဒ်သိးအဝဲကတဲာ်ကတီၤဝဲဒၣ်, ဒ်သိးအဝဲကကတဲာ်ကတီၤဝဲဒၣ်တၢ်သ့ၣ်တဖၣ်, ဒီးလၢတၢ်တလၢတပှဲၤဘၣ်လၢတၢ်အိၣ်ဖှိၣ်ပူၤ, ဒီးဒ်သိးနကပာ်ထီၣ်ပှၤသူၣ်က့သးပှၢ်လၢဝ့ၢ်ကိးဖျၢၣ်ဒဲးအပူၤ, ဒီးဒ်ကမၤလိာ်တ့ၢ်နၤအသိး, ဒ်ယမၤလိာ်တ့ၢ်နၤအသိး, ပှၤလၢတၢ်ပာ်တၢ်ကမၣ်လၢအလိၤအလီၢ်တအိၣ်ဘၣ်, ဒီးအိၣ်ဒီးအမါတဂၤဧိၤ, ဒီးအိၣ်ဒီးအဖိအလံၤလၢအကလုၢ်တီ, လၢတၢ်ပာ်တၢ်ကမၣ်လၢအလိၤလၢတၢ်ကလုာ်ကလိၤအဃိ အလီၢ်တအိၣ်ဘၣ်, ဒီးတမ့ၢ်ဘၣ်အနာ်က့ဘၣ်န့ၣ်လီၤ. အဂ့ၢ်ဒ်အံၤ, ဒ်ပှၤကွၢ်ယွၤအတၢ်အသိးန့ၣ် ပှၤကွၢ်တၢ်အိၣ်ဖှိၣ်ဘၣ်ထူၣ်ဖျဲးဒီးတၢ်ပာ်တၢ်ကမၣ်လၢအလိၤလီၤ. တၢ်လၢပှၤကွၢ်ယွၤန့ၣ် ဘၣ်ထူၣ်ဖျဲးဒီးတၢ်ပာ်တၢ်ကမၣ်လၢအလိၤ, တမ့ၢ်ဘၣ်ပှၤလၢအမၤဖဲဒၣ်အသး, ပှၤတဂၤန့ၣ် တမ့ၢ်ဒၣ်ပှၤလၢအမၤဖဲဒၣ်အသးဘၣ်. ပှၤလၢအသးဒိၣ်ထီၣ်ချ့န့ၣ် တဘၣ်မ့ၢ်စ့ၢ်ကီးဘၣ်, ပှၤအသးဒိၣ်ထီၣ်ချ့တဘၣ်မ့ၢ်စ့ၢ်ကီးဘၣ်, ပှၤလၢအအိၣ်လၢစပံးထံအဃၢၤတဘၣ်မ့ၢ်စ့ၢ်ကီးဘၣ်, ပှၤတီၢ်တၢ်တဘၣ်စ့ၢ်ကီးဘၣ်, ပှၤသးကွံစ့လၢအလၤကပီၤတအိၣ်ဘၣ်န့ၣ် တဘၣ်မ့ၢ်စ့ၢ်ကီးဘၣ်. မ့ၢ်ပှၤလၢအအဲၣ်ပှၤတမှံၤကဘၣ်မ့ၢ်, ပှၤလၢအအဲၣ်ပှၤဂ့ၤကဘၣ်မ့ၢ်, ပှၤလၢအပာ်အသးသပှၢ်ပှၢ်လၢပှၤအတီအလိၤကဘၣ်မ့ၢ်, ပှၤလၢအစီအဆှံ, ပှၤလၢအကိးအသး, အစီဆှံ ဒီးအကိးအသးကဘၣ်မ့ၢ်, ပှၤတဂၤန့ၣ် ပှၤလၢအဟံးဃာ်တၢ်အကလုၢ်ကထါ, အကလုၢ်အမ့ၢ်အတီ ဒ်တၢ်သိၣ်တၢ်သီအသိးန့ၣ်ကဘၣ်မ့ၢ်, ဒ်သိးအကသိၣ်ကညးတၢ်လၢတၢ်သိၣ်တၢ်သီအဂ့ၤအဘၣ်ကဘၣ်မ့ၢ်, ဒီးတြီဃာ်ပှၤဂ့ၢ်လိာ်ဘှီလိာ်တဖၣ်န့ၣ်သ့လီၤ. ပှၤဒ်န့ၣ်အသိးန့ၣ် ကဘၣ်မ့ၢ်လီၤ. တြီဃာ်ပှၤဂ့ၢ်လိာ်ဘှီလိာ်သ့ၣ်တဖၣ်န့ၣ်သ့. လၢတၢ်န့ၣ်အဃိသတးဒီးန့ၣ် ပတၢ်အိၣ်မူပူၤန့ၣ် ပကြၢးဆိကမိၣ်တၢ်လၢပတၢ်အိၣ်မူပူၤ, အဝဲန့ၣ်လံာ်စီဆှံဝဲန့ၣ် 44 မံးနံးညါ, 44 မံးနံး, 45 မံးနံး ဘျဲၣ်ဘျဲၣ်ကအိၣ်နီၤ. လၢတၢ်န့ၣ်အဃိသတးဒီးန့ၣ် သုမ့ၢ်နၢ်ဟူန့ၣ် သုမံဒီးဒိကနၣ်သ့စ့ၢ်ကီး, သုကြၢးဆိကမိၣ်ဒီးပဲာ်ထံနီၤဖးလၢသုတၢ်အိၣ်မူပူၤ, မ့တမ့ၢ်ဘၣ်ဒီးသုက့ၤဖးလၢသုတၢ်အိၣ်မူပူၤ, ယကပာ်လီၤန့ၢ်တၢ်လၢ YouTube ကပူၤ, ဒီးယကပာ်လီၤစ့ၢ်ကီးဒီးလံာ်စီဆှံ သုက့ၤဖးဝဲသ့စ့ၢ်ကီး, ဒီးသုမ့ၢ်အဲၣ်ဒိးနၢ်ဟူအါထီၣ်န့ၣ် subscribe ယ channel ဝဲအံၤ, ဒီးပသုကနၢ်ဟူအါထီၣ်နီၤ. တဘျီတခီၣ်ယတချုးဘၣ်, ယအဲၣ်ဒိးမၤကိးနံၤဒဲး ဘၣ်ဆၣ်သနာ်က့န့ၣ် ယဘၣ်မၤတၢ်ဂ့ၢ်တၢ်ကျိၤအိၣ်ဝဲအါအဃိသတးဒီးန့ၣ် ယဃ့ဝံသးစူၤသုလၢ ဖဲယမ့ၢ်ပာ်လီၤတဘျီလၢ်လၢ်န့ၣ် သုကထံၣ်ဒီးသုကဒိးန့ၢ်ဘၣ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤသုဟံၣ်ဖိဃီဖိ ဒီးသုကကဲ သုမ့ၢ်အိၣ်လၢခိၣ်နၢ်အလီၢ်န့ၣ် သုကကဲခိၣ်နၢ်လၢအဂ့ၤကတၢၢ်, ဒီးတီၢ်တၢ်ဘၣ် ဆိကမိၣ်တၢ် ပဲာ်ထံနီၤတၢ်ပာ်တၢ်သ့, ဒီးသုကပာ်လီၤတၢ်မ့ၢ်တၢ်တီသ့ၣ်တဖၣ်သ့စ့ၢ်ကီးန့ၣ်, အဝဲန့ၣ်မ့ၢ်တၢ်လၢယတၢ်ဆၢမုၢ်လၢ်လၢ တၢ်အိၣ်ဖှိၣ်ပူၤလၢသုကမၤတၢ်ဖံးတၢ်မၤသ့ၣ်တဖၣ်လီၤ. မ်ယွၤအမံၤကလ့တၢ်ဒီးသုလၢသုတၢ်အိၣ်ဖှိၣ်ပူၤ, ဒီးသုဟံၣ်ဖိဃီဖိ သုတၢ်ဖံးတၢ်မၤပူၤ, ပကတဲတမးလၢကပၢၤထူကပၢၤစ့ ဒီးကပၢၤဟီၣ်ခိၣ်သ့ၣ်တဖၣ် မ့ၢ်တကဲထီၣ်တၢ်လၤကပီၤဘၣ်န့ၣ်, ပှၤတဒူၣ်န့ၣ် မ့ၢ်မၤကဆှီအသးန့ၣ် တၢ်သူအီၤသ့ကိးခါဒဲးလီၤ. လၢတၢ်န့ၣ်အဃိသတး ပှၤကိးဂၤဒဲးလၢအဂ့ၤမ့ၢ်ဂ့ၤ အအၢမ့ၢ်ဂ့ၤ မ့ၢ်မၤကဆှီထီၣ်က့ၤအသးန့ၣ် မ့ၢ်ပှၤသ့ၣ်တဖၣ်လၢတၢ်သူအီၤသ့လီၤ. အဝဲန့ၣ်မ့ၢ်ယတၢ်ဆိကမိၣ်လၢယတၢ်ပဲာ်ထံနီၤဖးန့ၣ်လီၤ. မ့မ့ၢ်လံာ်စီဆှံကိးပူၤတၢ်မ့ၢ်တၢ်တီန့ၣ်လီၤ. မ်ယွၤဆိၣ်ဂ့ၤက့ၤသုလၢသုတၢ်အိၣ်မူပူၤလၢ ဒိကနၣ်ယကလုၢ်ကထါလၢတနံၤညါအံၤန့ၣ်တက့ၢ်. တၢ်ဘျုး.